တၢ်ဘျုးဒိၣ်နီၢ်မးန့ၣ်လီၤ. ဆိသးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံအသိးန့ၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပှဲၤလၢပအိၣ်ဘၣ်လၢအဂၢၤပူၤ ပအိၣ်ဘၣ်လၢအခီၣ်ထံးမဲာ်ညါအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ် တၢ်ဒ့ဆှၢနုာ် လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပဖိပလံၤ စၢၤတၢ်သီဖိသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်အိၣ်ဒီးမၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ် သးသရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအဝဲမုၣ်သ့ၣ်တဖၣ်န့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တကးဒံးဘၣ် တနံၤညါအံၤဒၣ်လဲာ် ပချုးန့ၢ်ဘၣ်ကဒီး မုၢ်အိၣ်ဘှံးနံၤစီဆှံ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် တကးဒံးဘၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ဒီးတနံၤကျၢၤစ့ၢ်ကီးလီၤ. ပကလဲၤခီဖျိအီၤပှဲၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ် ဆၢကတီၢ်နၣ်ရံၣ်ခဲအံၤ ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်ဟဲလၢကစၢ်သးဘိယွၤအအိၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးဝဲမ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးမုၢ်ဂီၤနၣ်ရံၣ်အံၤလီၤ, ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ် လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးစ့ၢ်ကီး, ကတိၤတၢ်ဒီးအီၤ, ဒီးဟ့ၣ်ဘၣ်အီၤတၢ်သူၣ်ဒူသးဒူ နၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤပှၤန့ၣ်တက့ၢ်. ပဒိးအၢၣ်လီၤက့ၤပနၣ်ရံၣ်ပဆၢကတီၢ်လၢ ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤလီၤ. ပၢ်ဧၢ, အိၣ်ဒီးပှၤပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်ပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် 254, ထါအသီန့ၣ် 254, ဃ့မၤယွၤတၢ်မၤ, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ထိၣ်ကတၢၢ်ကစၢ်ယွၤ, လၢမၤတၢ်လၢယဂီၢ်, စံးအါယသးဝံၣ်တီတလၢ ကအိၣ်န့ၣ် တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်မုၣ်လီၤ, လၢအဝဲက့ၤခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲထါစံးထီၣ်ပတြၢၤအယုၢ် 126 အဆၢဖိ 3, ထါစံးထီၣ်ပတြၢၤအယုၢ် 126 အဆၢဖိ 3, ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢအက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပသရၣ်မုၣ်ဖီလာ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. တုၤယွၤဃၣ်ကဒါက့ၤစံယိၣ်တၢ်ကဲကုၢ်န့ၣ်ဒီး ပမၤအသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တုၤနုၤတစုပထးခိၣ်ကပှဲၤဒီးတၢ်နံၤတၢ်အ့, ပပျံၤကပှဲၤဝဲဒီးတၢ်သးဝံၣ်န့ၣ်လီၤ. တုၤနုၤတစုအဝဲသ့ၣ်တဖၣ်စံးလၢပှၤကလုာ်တဖၣ်အကျါ, ယွၤမၤတၢ်အဒိၣ်တဖၣ်လၢအဂီၢ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယဲစ့ၢ်ကီး ယစံးဘျုးကစၢ်ယွၤလၢယွၤမၤတၢ်ဒိၣ်တဖၣ်လၢယဂီၢ်ဒီး ယသးခုလၢအဃိလီၤ. ယွၤမၤတၢ်ဒိၣ်တဖၣ်လၢ ဝ့ၢ်တီအူအဂီၢ်ဒီးပသးခုလၢအဃိလီၤ. ဖဲလၢ 2021 အပူၤန့ၣ် ဝ့ၢ်တီအူပှၤဟဲတဘူၣ်ဘၣ်, ခီဖျိလၢတၢ်ဆါ, ဘၣ်ဆၣ်သနာ်က့ တနံၤညါအံၤ တုၤယွၤဃၣ်ကဒါက့ၤစံယိၣ်တၢ်ကဲကုၢ်န့ၣ်ဒီး ပမၤအသးဒ်ပှၤလၢအမံမီၢ်တၢ်အသိးလီၤ. ဝ့ၢ်တီအူဘၣ်ဆိၣ်ဂ့ၤအဃိဒီး ပှၤအါဂၤဟဲလၢအအိၣ်, ဟဲကွၢ်ထီၣ်, ဟဲမုၢ်လၢ်အီၤ လၢကစၢ်ယွၤအတၢ်ကတဲာ်ကတီၤအဃိဒီး ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤမၤတၢ်လၢပဂီၢ်အဒိၣ်လီၤ. တၢ်သးဝံၣ်ခိၣ်တီ ဃ့မၤယွၤအတၢ်မၤ, မ့ၢ်စံးတကြၢးယမၤနတၢ်ယသးခုဒိၣ်မး, မ့ၢ်ဝံသးစူၤဒီးဒုးမၤယၤယဘၣ်နဘျုးဒိၣ်မး, တၢ်ဝဲန့ၣ်မ့ၢ်ယမီထိၣ်လၢယသးသမူအတၢ်လဲၤန့ၣ်လီၤ. တဂီၤညါအံၤန့ၣ် စံးဘျုးကစၢ်ယွၤလၢန့ၢ်ဘၣ်တၢ်ခွဲးတၢ်ယာ်လၢယဘၣ်အုၣ်သး, အလီၢ်အိၣ်လၢပဘၣ်အုၣ်ပသးလၢကစၢ်ယွၤလီၤ. အဆိကတၢၢ်န့ၣ် ယမ့ၢ်မတၤလဲၣ်န့ၣ် သုထံၣ်ယၤသုသ့ၣ်ညါဘၣ်ဆၣ်သနာ်က့န့ၣ် တဘျီန့ၣ် ပလဲၤလၢကီၢ်တၢ်အိၣ်ဖှိၣ် ပှၤသံကွၢ်, သရၣ်နမံၤလၢမတၤလဲၣ်, နအိၣ်ဖဲလဲၣ်, ဒီးနတၢ်မၤမနုၤလဲၣ်. ယမ့ၢ်သရၣ်ဖျိမုၣ် ယအိၣ်လၢဆီဝါဒၢ, ယတၢ်မၤမ့ၢ် သးစၢ်ဝဲၤကျိၤ ပၢၤလီၢ်ဆ့ၣ်နီၤ. သရၣ်မုၣ်ဖီလာ် နအိၣ်ဖဲလဲၣ် နတၢ်မၤမနုၤ, အဝဲအတၢ်မၤန့ၣ် လ့ၣ်နီၣ်လၢ် သးဒိၣ်ဒၣ်တၢ်န့ၣ် ယဆိကမိၣ်လၢတၢ် ကစၢ်ယွၤအတၢ်မၤ ယမၤလၢနမဲာ်ညါ သးဒိၣ်ဒၣ်ယလီၤ. စးထီၣ်ဖဲန့ၣ်န့ၣ် သးတဟးဂီၤဘၣ် ကစၢ်ယွၤအတၢ်မၤန့ၣ် ယဖျိလံာ်စီဆှံကၠိလၢ 93 နံၣ်, သရၣ်ဖျိမုၣ်ဖျိလၢ 2000, ဆိကမိၣ်ကွၢ်အတၢ်ကတိၤဘီန့ၣ် သးတပှ့ၤ, ကစၢ်ယွၤအဲၣ်ယၤထဲညါ, လၢခံန့ၣ် လ့ၣ်နီၣ်လၢ်စ့ၢ် သုအတွဲးဖဲလဲၣ်, သုကၠီလဲၣ်, ယဲယအိၣ်လၢတၢ်သးခုကစီၣ် ယလဲၤလၢကစၢ်ယွၤအဂီၢ်လီၤန့ၣ်, စီၤပီလူးတဲအပှၤလၢအနံၣ်အဝၤန့ၣ် ဘၣ်မၤအဝၤတၢ်မၤ, သးဒိၣ်ဒၣ်ယလီၤ, သးအိၣ်မၤပျိၢ်ကံအီၤ, ဘၣ်ဆၣ်ဒီးကစၢ်ယွၤဃုထၢယၤလံတသ့ၣ်ညါ, ဘီန့ၣ် 2019 န့ၣ် ကစၢ်ယွၤအဘျုးအဖှိၣ်လီၤ. သရၣ်ဖျိမုၣ်န့ၣ် အဝဲမၤတၢ်လၢကီၢ် မၤလၢကရူၢ်, ကဲနာ်က့ယမၤမ့ၢ်န့ၣ်, ဘၣ်ဆၣ်ဒီးခီဖျိလၢဖိဆံးလံစ့ၢ်ကီးဟးတုၤလၢၤဘၣ်, နာ်က့ဒီး တုၤလၢယဖိဒိၣ်ထီၣ်ဘီန့ၣ်, နမ့ၢ်လဲၤလၢကီၢ်န့ၣ်, ခဲန့ၣ်လၢအပူၤကွံာ်န့ၣ် ယမၤလၢရွှ့ၣ်က့ၤကရူၢ်, ဒ်တၢ်အိၣ်ဖှိၣ်သရၣ်မုၣ်တဂၤစ့ၢ်ကီး ဒ်ပိာ်မုၣ်ကရၢနဲၣ်ရွဲၣ် ပိာ်မုၣ်ကရၢ အကမံးတံာ်တဂၤစုကီၢ်စ့ၢ်ကီး အဃိသတးန့ၣ် ယအဲၣ်ဒိးက့ၤမၤက့ၤ ပိာ်မုၣ်ကရၢကမံးတံာ်ဘၣ်မနုၤလဲၣ်, မ်က့ၤသးပၢၤခိၣ်ကရူၢ်န့ၣ် ပိာ်မုၣ်ကရၢမံးတံာ်မ့ၢ်ဒၣ်သရၣ်ဖျိမုၣ်လီၤ. အပိာ်ခွါတဘၣ်လိာ်ဘၣ်စးအံၤ, အဝဲတ့ၢ်ဝဲမး လၢခံဘီန့ၣ် အဝဲလဲၤမုၢ်န့ၣ် သရၣ်ဒိၣ် သရၣ်ကွဲၤမူတဲဒ် တၢ်သးခုကစီၣ် အပှၤ လၢအကဟးဝ့ၤဝီၤမး ပကဃုထၢသရၣ်ဖျိအဝဲဒၣ်, ဃုထၢယၤတဂ့ၤ, ဃုထၢလၢယသရၣ်မုၣ်, အဝဲမ့ၢ်လဲၤန့ၣ် ယဘၣ်ဆှၢအီၤလီၤအဃိသတးဒီး 2019 နံၣ်န့ၣ် ကစၢ်ယွၤကတဲာ်ကတီၤလၢ ယမ့ၢ်သုတၢ်မၢဖိလၢသုတသ့ၣ်ညါအဃိ ယဘၣ်တဲဘၣ်သု, တၢ်လၢကီၢ်ဆီထံးန့ၣ် တၢ်အိၣ်ဖှိၣ်ဝဲဒၣ် 108 ဖိ, တၢ်မၢလီၤအိၣ်ဝဲဒၣ် 80 ဘျဲၣ်ညါ. ဘၣ်ဆၣ်သနာ်က့ ပှၤကဘၣ်တုၤအိၣ်အီၤန့ၣ် ပှၤတဟ့ၣ်လီၤပသးနီတဂၤဘၣ်. ပှၤတသ့ၣ်ညါစ့ၢ်ကီးလၢပှၤကဟ့ၣ်လီၤသး. ဘၣ်မနုၤလဲၣ် အိၣ်လၢကစၢၢ်ခိၣ်လၢသုးက့ယဲၢ်, လၢသုးက့သၢ. အဃိသတးဒီး ပခိၣ်ပနၢ်အိၣ်ဒီးအတၢ်ထံၣ်လၢပကဘၣ်တုၤအိၣ်လီၤ. မတၤလဲၤကကဲလဲၣ်, ပလဲၤတကဲဘၣ်. ဒီးသရၣ်ဘျီဝဲဟးဆူၣ်ဒၣ်န့ၣ် သရၣ်ကွဲးမူဃုထၢအဝဲဒၣ်လံာ်ဃုထၢအံၤမး ဒီးပလဲၤ, မ့ၢ်တဲလၢအပူၤန့ၣ် ပလဲၤသတီၢ်လီၤ. တၢ်သးခုကစီၣ်န့ၣ် အမှုတော်ဆောင်တယ်လို့ အမှုတော်ထဲမှာ မွေ့ပျော်နေတယ်. တၢ်ကီတၢ်ခဲဒုးအိၣ်ဒီးဘၣ်ဆၣ်သနာ်က့န့ၣ် ပျီၣ်, နမၤပျီၣ်ပသးလီၤ. ပှၤမ့ၢ်ထံၣ်နၤ, သရၣ်မုၣ်ဟဲသရၣ် သးခုဒၣ်န့ၣ် တၢ်လၢနမၤတၢ်သးခုကစီၣ်န့ၣ် ပှၤထံၣ်နၤပှၤဘၣ်သးခု. ပလဲၤတၢ်တဘျီတဘျီ ပဘၣ်လဲၤပျဲၢ်စီၤခီလဲၣ်, သရၣ်ဖျိန့ၣ် အဝဲအလုၢ်လၢ်တဂ့ၤဒီး အဝဲမ့ၢ်ဆါန့ၣ် အသးတထီဘၣ်. အဃိသတးန့ၣ် ပှၤဃ့ပာ်စုအဝဲဒၣ်သးတထီဘၣ်. အသးတထီန့ၣ် ကစၢ်ခရံာ်တ ကွၢ်လိယၤမၤလိတၢ်လၢယတကးဂ့ၤ ယသးစူၤသးစီၤလိာ်သး. ဘျီန့ၣ် ပလဲၤဒၣ်န့ၣ် အဝဲငဲၢ်ငါ ငဲၢ်ငါဒီးယၤလီၤ ပမ့ၢ်ဟးန့ၣ်, ဘၣ်ဆၣ်သနာ်က့ထံၣ်ဒၣ်သရၣ် သရၣ်ရၤန့ၣ်ဘၣ်လဲၤပျဲၢ်စီၤခီလဲၣ်, လဲၤပျဲၢ်စဲဘ့ သရၣ်ဘျီ သုဘၣ်လဲၤဖဲလဲၣ်, အိ ပဘၣ်လဲၤလၢဖဲန့ၣ်ဖဲန့ၣ်, နံၣ်တၢ်နံၣ်တူနံၣ်တၢ်, နံၣ်ဝဲကတၢၢ်ဝံၤငဲၢ်ငါဒီးယၤလီၤ. ဘၣ်ဆၣ်သနာ်က့ဒီး လၢတၢ်သးခုကစီၣ်န့ၣ် ပလဲၤပျီၣ်ဒိၣ်မး, တဘျီန့ၣ် ဘၣ်လဲၤလၢကစၢၢ်ခိၣ် ကပၤထးန့ၣ် သုလဲၤတုၤပူၤအိၣ်, သုလဲၤတုၤပူၤအိၣ် ကပၤထးန့ၣ် အဝဲကစီၤပၤထီၣ်လီၤ. ဒီးအဝဲန့ၣ်န့ၣ် တမ့ၢ်ဖိသၣ်လၢၤဘၣ် 50 ဘျဲၣ်မး ပှၤဃုထၢဝဲခါန့ၣ်. ဘျီန့ၣ် အဝဲသးလၢဆဲးကၢးန့ၣ်, ဆဲးကၢးလၢဟီၣ်ခိၣ်မ့ၢ်ဘျးဒီးဆဲးကၢးလၢကစၢၢ်ခိၣ်န့ၣ် တဒ်သိးဘၣ်. အဝဲန့ၣ်လီၤသ့အသးတၢ်ပလဲၤလၢဆဲးကၢးဒီး ဟးဒီးလၢ 3 နၣ်ရံၣ် လဲၤတုၤလၢမီကသးပူၤခိၣ်ဘီန့ၣ် သရၣ်တဲအီၤ, ပှၤတဲအီၤ, သရၣ်ဧၢ နကလဲၤဖဲလဲၣ်, သးလဲၤမီကသးပူၤ. သရၣ်ဧၢ မီကသးပူၤခိၣ် ကျဲတဂ့ၤဘၣ်, အိၣ်ယနၢ်ဟူဖျးကျဲလံမး, မ့ၢ်ဖျးဒီး ဖျးဒ်ဖျးမနုၤဘၣ်ဆၣ်န့ၣ်က့, ပှၤမူနွါမး မီခိၣ်ကျဲ, ဖးဆါထီၣ်, လဲၤအီၤန့ၣ် နဘၣ်ထီၣ်န့ၣ်န့ၣ် မီၢ်တဲာ်ဒီး ဖးဆါန့ၣ်ထီၣ်န့ၣ် စ့စါကွၢ်လၢဆဲးကၢးမး, အဲဘၣ်ဒီး နလဲၤ အဲဘၣ်ဘၣ်ဒီး သရၣ်မုၣ်ကနီၣ်စုမနါဆဲးကၢး, လဲၤဆူညါတတီၤဘီတၢ်သးစၢ်တၢ်, အတံၤနကလဲၤဖဲလဲၣ်ဒီး တၢ်လဲၤကပၤထး နလဲၤလၢဆဲးကၢး, ယတၢ်လဲၤဝဲဖျါကျဲဖဲလဲၣ်ဘၣ်လၢဖိဒိၣ်န့ၣ်, ယကလဲၤရှဲနၤဒံးဘၣ်ဆၣ်န့ၣ် ယလဲၤတဘူၣ်ဘၣ်, တံၤဧၢ နဲနမိၢ်မ့ၢ်ဘူၣ်မး ယလဲၤတဘူၣ်ဘၣ်, မုၢ်ကစုလီၤ တၢ်ကလဲၤလဲၤ, လဲၤလၢတၢ်ကစၢၢ်ကစုက ဘၣ်ဆၣ်တၢ်အပၢၤဝဲန့ၣ်, တုၤလၢအထီၣ်ဖိတဂၤ ယတဲယကစံၣ်လီၤနီၤ အဲမး, ယကစံၣ်လီၤ, အဲမး, မၤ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 , မိၢ်မိၢ်မိၢ်ဆဲးကၢးခိၣ်ပ့လဲၤလၢ်စၢ်န့ၣ်, ပ့လဲၤလၢ်ဘီယၤယအိၣ်လီၢ်ခံယခိၣ်တုၤလီၤန့ၣ်, ဆဲးကၢးဒီးဝဲသးခုဒီးန့ၣ် ယမၤဃုာ်တကဲကလီၤမတၤဒၣ်, မံနီၤ ဆဲးကၢးဒီးဂဲၤဆၢထၢၣ်တန့ၢ်, ဆၢဒီးမၤတမုာ်ဒံးစၢ်မံ, ဘျါကစၢ်ဘၣ်ထူဒီးဆဲးကၢးဘီ, ယဘၣ်ယူၢ်ဒီးန့ၣ် သးကညီၤဘၣ်, ယဘၣ်, နနၢ်တီၢ်ဒီး, ပဒိၣ်မုၢ်နံၤမုၢ်နၤန့ၣ် ပဒိၣ်န့ၣ်နၤ, တနၤယကံ တမံးနံးကံန့ၣ် နမၤပာ်ကဲ နတပာ်ကဲန့ၣ် ဆဲးကၢးဒီး, လၢတၢ်သးခုကစီၣ်အဂီၢ်နီၤ, လၢခံတဘျီန့ၣ် ပလဲၤဒီးလၢနိၣ်ခိၣ်ထံပနၢ်ပျီ, တၢ်လၢနိၣ်ခိၣ်ထံပနၢ်ပျီန့ၣ် လီၤသးကညီၤလီၤ အဝဲသ့ၣ်န့ၣ်, အတံၤသရၣ်ဘံၣ်ဟဲလဲၤမၤတၢ်ဖဲန့ၣ်မး, အဝဲပှၤတစ့ဝံၤစါဘၣ်, မ်ပနီၢ်မွဲခံပျဲကွၢ်လီၤသးကညီၤ, တၢ်ဒ်ဒီး, သရၣ်ဧၢဒီး, ပကဘၣ်ယၤလီၤဒီး ဟဲန့ၣ်, ဟဲဘျီတၢ်တဘျီန့ၣ် ပလဲၤဒီးမုၢ်ဟါဒီး, နံၤကိၣ်မ့ၢ်သံတသံဒ်ပဒီးချံန့ၣ် ပဘၣ်ဒီးချံ, ဘၣ်ဆၣ်ထံလီၤသံလံမး ထံန့ၣ်ကိၣ်လီၤဖဲ, အထီၣ်ကတၢၢ်ကိၣ်လၢယီၢ်ဒ့လီၤ. နာ်က့န့ၣ် တၢ်လီၢ်ဝဲန့ၣ် တလံၤဝါကံ, တလံၤတကးဘၣ်လၢကပံာ်အကျါန့ၣ် ချိၣ်သ့ၣ်တဖၣ်န့ၣ် သ့ၣ်ဖးနမ့ၢ်ယီၢ်ဘၣ်န့ၣ် နခီၣ်ဘၣ်သွဲၣ်သးဘၣ်ဆှီသးဒီး သွံၣ်လီၤလီၤ. အဃိသတးဒီး ပှၤဟဲအိၣ်ဘၣ်နၤန့ၣ် ချံဖိဆံးဆံးဖိ, ချံအဒိၣ်ဒံးဘၣ်န့ၣ် ဟဲက့ၤခီလံဘၣ်တသ့လၢၤဘၣ် ပှၤပဲထံမး. ဘျီတဲဒၣ်ဒ်သရၣ်ဧၢ နဝၤချံသ့ဧါ, တၢ်ဝၤသ့ဒံး, အါဒၣ်တသ့တအိၣ်နီတခါ, တၢ်သ့, ဘျီဒၣ်နအိၣ်လၢကစၢၢ်အခီၣ်ထံး နဝၤချံ ယၤမးယဝၤချံဘၣ်လံ ယအိၣ်လၢထံဒိၣ်ကီၢ်မး. ဘျီတၢ်အံၤယဝၤသ့န့ၣ် ဘျီချံအီၤန့ၣ် တြီၢ်လီၤခံဂၤလီၤ, ပဒီးခံဂၤလၢတၢ်ဘူၣ်ဖိ. ဘျီဒီးနွဲၣ်မးတမ့ၢ်ထံကျိအိၣ်ထဲနီၣ်လီၤ. တၢ်သးပှၢ်တၢ်စံၣ်လီၤဝဲဒီး နဝၤတသ့ဘၣ်, ယဝၤသ့မး တဘၣ်ဆိကမိၣ်ဆံးနဝၤတဂ့ၤ အဲမး, ဒီး ဝၤတဘီထံဝၤန့ၣ်ဆဲး, ဝၤတဘီထံဝၤန့ၣ်ဆဲး အီၣ်မုၢ်ဟါလံ, ကလီတကျၢၤဒီးတလံၤက့ၤယၤဒီး ယခီၣ်ကဘၣ်လၢ တန့ၢ်ဘၣ်မး ယဟီၣ်အသကိးလီၤ, ယဟီၣ်ပာ်သ့ဒီး ပှၤမ့ၢ်တဲဒၣ်နနနနအပူၤတအိၣ်ဃိသတးန့ၣ် လဲၤတ့ၢ်လီၤလၢ အန့ၣ်ကပၤထးကစၢၢ်ခိၣ်တဘျီအံၤဘျီယဟီၣ်ဧၢ, ပှၤနိၣ်ကစၢ်နၤဝဲကစံးတၢ်, ဘၣ်အံၤဘၣ်အံၤ သရၣ်စံးလီၤစံးလီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ မျက်ရည်ကျလေ အမျိုးစေ့ကို ကြဲပါ န့ၣ် ယၤနာ်က့ လၢတၢ်သးခုကစီၣ်န့ၣ် ယဟီၣ်ဘူးဘၣ်ဆၣ်နာ်က့ အခီပညီဝဲတအိၣ်ဘၣ်, လၢ ယသ့ၣ်နီၣ်ထီၣ်က့ၤ သရၣ်တဲ မျက်ရည်ကျလေ မျိုးစေ့ကြဲပါ အဃိန့ၣ် အဝဲသ့ၣ် ထံၣ်ဘၣ်ဝဲသးခုဒီးပလဲၤတုၤန့ၣ် သးခုဘၣ်တဲန့ၣ် ပသရၣ်မုၣ်ပသရၣ်န့ၣ် တူၢ်ဆါသးလၢပှၤတုၤလၢမဲာ်ထံလီၤ မဲာ်ဒိလီၤအဆံးလီၤ. အနီၢ်နီၢ်န့ၣ် အပျံၤတဒံဒီးအပျံၤကျိာ်လီၤ. အဃိဒီးကစၢ်ယွၤအဘျုးအဖှိၣ်န့ၣ် လၢတၢ်သးခုကစီၣ်န့ၣ် ပလဲၤ 2019, 20, 20 ဒီး 21 ဘၢၣ်စၢၤဝဲတဲလၢ တၢ်ကးတံာ်ကးသဝီတဖျၢၣ်တဖျၢၣ် ပတလဲၤဘၣ်လၢၤဘၣ်, ပအိၣ်လၢ တခါန့ၣ် ဒဲလီၤ. အနူဖိအမိၢ်သံန့ၣ် ပှၤဟဲတဘူၣ်နီတဂၤဘၣ် တၢ်ဖျိဟဲ, ပှၤခူၣ်လီၤန့ၣ် ပှၤအိၣ်ဒီးဃုဂၤလီၤ. အဃိသတးဒီး ဆိကမိၣ်ထီၣ်က့ၤတၢ်ဒ်အံၤ, ယသရၣ်တဂၤန့ၣ် တဘျီန့ၣ် ယကွၢ်မ့ၢ်အဲၣ်ယၤ တအဲၣ်ယၤ, အဝဲန့ၣ်မ့ၢ်သံကွၢ်တဲထဲသးတအဲၣ်ယၤ တဲယဒိၣ်တၢ်တဂ့ၤမး, ယသးပှၢ်ဝဲသးသးကညီၤယၤ အပျိၢ်ကံၤဝဲသး, အကစၢ်ဒုးဂ့ၤဖးဒိၣ်ဆိကမိၣ်လၢသး, နာ်က့ အဲၣ်အဲၣ်တအဲၣ်အၢၣ်လီၤဝဲဒၣ်လၢ ဝ့ၢ်စွဲအစတ့ခိၣ်အံၤ, အဃိသတးဒီး ဖဲလၢကိးဘံအဆၢကတီၢ်န့ၣ် ယဲယဘၣ်ကိးဘံဒီး ယမၤတပှဲၤဒီးမး အဝဲဟဲလၢတီအူ, ဟဲနာ်က့န့ၣ် ယတပျံၤဘၣ်, ဟဲက့ၤလၢဒဲလီၤ, လၢဟံၣ်အီၤန့ၣ် ပှၤတတူၢ်လိာ်ဘၣ် ဟဲက့ၤလၢဒဲ, ယမၤတဘၣ်ဘၣ် ယအီၣ်လၢတဘဲန့ၣ်, ယဖိဒီးန့ၣ် ပှၤဖိသၣ်တဂၤဂံၢ်ဘါအိၣ် က့ၤဘါယွၤ, အဝဲအိၣ်န့ၣ်မးတကွၢ်ယၤ, ကွၢ်ယၤတဘျီတဘျီ, ကွၢ်ဖိ, ကွၢ်ယၤတဘျီတဘျီ, အိၣ်အိၣ်မုာ်ဟဲထီၣ်ဖးထီ, နအီၣ်မ့ၢ်ဆၣ်ဘျဲဝဲ, မ့ၢ်တၢ်မပာ်လၢစကါ, နအီၣ်ဆၣ်ဘျဲဝဲ, အီၣ်မးတဘ့ၣ်တၢ်, ကိးဘံအီၣ်နၤနအီၣ်တၢ်မးတဘ့ၣ်နနၢတၢ်မး, ဘျီဟါတဲန့ၣ်, သုမိၢ်အပၢခဲန့ၣ်တဂၢၢ်ထၢၣ်ဒ်, အ့ဘၣ်, အလဲၤကၢ်မနုၤတၢ်, ယစံးစၢ်, လၢခံဝဲန့ၣ် အိၣ်အိၣ်ဘျီချီဒီး ပသ့ဆၣ်ဘျဲနဆိကမိၣ်ချီန့ၢ်ယၤ, ချီဝဲဒၣ်တၢ်ကၢၣ်အဝဲဖီၣ်မ့ၤတမုာ်ဧါ, ချီတဘျီဃီဒီးထွံၣ်ယၤဂီၤ နီၢ်ဖီလာ်ဂီၤ ခဲလၢာ်ခဲဆ့, ဘျီဘျၢၣ်လီၤဝဲဒၣ်ဘျီ, အကစၢ်ဘၣ်ထဲကဆိက့ကိးဘံကီးန့ၣ်, ဘၣ်ထဲကဆိက့, အီၣ်ပသကွံန့ၣ်, တၢ်ဝဲပပိာ်အီၤန့ၣ် ဖံကၠါမး, ကသူသကွံအပီၢ်, ခိအီၣ်ဝဲခးအီၣ်ဝဲတတတတဝဲ ယသးဆၢဖဲန့ၣ်, အဲၣ်မၤဆီဒံၣ် ပဆီနာ်က့အိၣ်မး ဆီဒံၣ်ဒီးနိစံးဖဲန့ၣ် နအီၣ်န့ၣ်, တၢ်ကိးဘံအီၣ်နၤ သူကိးဘံအီၣ်ဘူးသုန့ၣ် မတၤမၤအီၣ်တဘ့ၣ်, ယကွၢ်အလဲၤကၢ်မနုၤတၢ်, တုၤအဆၢကတီၢ်ဘၣ်ဘျီနပှၤမၤလီၤ, ယၤကဒီးယကပၢၤအါန့ၣ် ယဘၣ်ထွဲအဝဲအကပၢၤတထီၣ်ဘျီ, ယဘၣ်ဝီၤကးလၢချီၣ်ထူ ယဘၣ်ဒၢသၢဒီး ယဘၣ်ကွၢ်ပသံအီၤ, ပအၢၣ်လီၤနီၤ ပအၢၣ်လီၤတၢ်လၢတၢ်သးခုကစီၣ်မ့ၢ် ပအၢၣ်လီၤတၢ်လၢ ဟံၣ်ဖိဃီမ့ၢ်န့ၣ် ပဘၣ်တီတုၤအကတၢၢ်လီၤ. အဃိဒီး ကစၢ်ယွၤန့ၣ်ကတဲာ်ကတီၤလၢပဂီၢ်, တုၤလၢပလဲၤတၢ်, တုၤလၢပတဲလဲၣ် ကိးဘံဝံၤတဆီတဆီန့ၣ်, 2022, ပလဲၤတုၤလၢ 2022 လါမးရှး 27 သီဘီ လၢခံဘီ, 27 သီန့ၣ် ပၢၤဖိခံပာ်ဂၢၢ်ပာ်ကျၢၤတၢ်ဘူၣ်သရၣ်, ဒီးပဟဲက့ၤဒီးတဆီတဆီန့ၣ်, လါအ့ဖြ့ၣ် 4 သီန့ၣ်, ယမဲာ်ချံန့ၣ် ကဲထီၣ်အသးလီၤ. လါအ့ဖြ့ၣ် 3 သီ အိၣ်ဘှံးနံၤယဘါယွၤ, ယခိၣ်သးဃ့န့ၣ်ဘၣ်စီၣ်ဒီး ယပှ့ၤအီၤဒီးယဘိၣ်ဃာ်ဒီး ယတမၤဃ့ဘၣ်နီၢ်နီၢ်န့ၣ်, ပလီၢ်သုသးနီၤ ယခိၣ်သးဃ့န့ၣ် တဘၣ်ဘၣ်စီၣ်ဘၣ် အဝဲခုၣ်ဒီးဝးန့ၣ်နီၢ်ကညါန့ၣ်, ယတဖြစ်နိုင်တာန့ၣ် ဘျီဒီး လဲၤဘါယွၤလၢမၤစၢၤ ယဟဲက့ၤယဖျးစံးဘ့ၣ်, မၤပလံပလံဒ်သိးမ့ၢ်ပကွၢ်မုာ်ဒီးပဖျးစံးအါစ့ၢ်တက့ၢ်, မနၤဃီဆီထီၣ်သကိးနီၤ, ဆီထီၣ်ဘျီန့ၣ်, အိၣ်ဘၣ်ဒီးတသီန့ၣ် ယဟဲတုၤလၢလဲၤလၢကူ မုၢ်ခံနံၤန့ၣ် ယဟဲတုၤလၢသရၣ်မုၣ်ဒီးခ့ဝ့မီၢ်နီၤ, ပှၤဟဲလၢဆ့ကၤမၤသးဆူၣ်ဆူၣ်ဘၣ် ယဲယဟဲဒီးယခိၣ်ဖးဃးသံဘၣ် ယမဲာ်ဂီၤအူနီၤ, ယမၤမးတဘ့ၣ်ယမဲာ်ချံန့ၣ်, သရၣ်မုၣ်တဲဒၣ်တၢ်လၢယတ့ၢ်န့ၣ် အဝဲပိာ်ဖးသ့န့ၣ် အဃိသတးဒီးကစၢ်ယွၤအဘျုးအဖှိၣ်ကစၢ်ကတဲာ်ကတီၤတၢ်လၢယဟဲဒီး, လၢကစၢ်ယွၤတၢ်ကတဲာ်ကတီၤအဃိသတးန့ၣ်, အိၣ်ဒီးကသံၣ်သရၣ်မုၣ်, အိၣ်ဒီးပှၤဆှၢပှၤ, အိၣ်ဒီးပှၤခုကယာ်ပှၤ, အိၣ်ဒီးကသံၣ်ကသီလၢကစၢ်ကတဲာ်ကတီၤခဲလၢာ်ခဲဆ့ဘၣ်လီၤဘၣ်စးဝဲဒၣ်လီၤ. မ့ၢ်ဆိကမိၣ်ထီၣ်က့ၤ, တၢ်လၢယတ့ၢ်န့ၣ် မျိုးစေ့မှာလည်း ပါတယ်တဲ့, ယဖံန့ၣ်အမဲာ်တထံၣ်ဒၣ်, ယမုၢ်ဂၤန့ၣ်အမဲာ်တထံၣ်ဒၣ်ဘၣ်, ယမုၢ်ဂၤအဖိမုၣ်ဂၤန့ၣ်အမဲာ်တထံၣ်ဒၣ်ဘၣ်. အဃိသတးဒီး ပဘၣ်ကတီၤလီၤပမဲာ်ချံန့ၣ်, ဒီးကစၢ်ယွၤဟ့ၣ်ယၤလီၤ. ဒီးမ့ၢ်တဲလၢအဖုၣ်န့ၣ်, သၢသီနာ်က့န့ၣ် ယဘၣ်က့ၤဟဲက့ၤဟဲက့ၤဟဲ, တုၤလၢ 27 သီ 23 သီမး, လါအ့ဖြ့ၣ် 23 သီန့ၣ် ယဘၣ်ကွဲးမဲာ်ချံ, ဆၢကတီၢ်ဖဲန့ၣ်အခါ ဆၢကတီၢ်ဂ့ၤန့ၣ်, ကါန့ၣ်လံၤလိၤမၤလိာ်ကါန့ၣ်, အသွါပျၢ်တကလး အသွါပျၢ်တကလး နဘၣ်လံၤလိၤဒီးၡီလီၤ. ဒီးနဟဲတဂၤတသ့န့ၣ် နဘၣ်ဟဲနသကိး, ဒီးကစၢ်ယွၤဆှၢပှၤ ဖဲန့ၣ်ဘီန့ၣ် 23 သီဝံၤဒီးလၢခံဘီန့ၣ်, လါယူၤမီန့ၣ် သရၣ်မုၣ်တဲဒ် နမဲာ်ချံန့ၣ် အိၣ်ဆံးဖျၢၣ်အဃိသတးန့ၣ် သုတကူဂီၢ်န့ၣ် ကမၤနၤလ့ၣ်ဆၣ်, ထီန့ၢ်ယၤလ့ၣ်ဆၣ် တံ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 လၢစဲး 15 သီ June 15 သီ, 17 သီယက့ၤဘှံးခိၣ်သး တဃ့အဘၣ်စီၣ်ဒီး ကဲထီၣ်အသီတခီ, သူၣ်တဖးသးတအီၣ်, ဘီယဟဲတုၤလၢသရၣ်မုၣ် ယဟီၣ်ဒီးလံ မ့ၢ်စ့ၢ်ဒီး သရၣ်ဖျိမါတၢ်ကိၢ်တၢ်ဂီၤဘၣ်ဘၣ်ဆၢယၤ, အဝဲ အဝဲဆဲးယၤတရီ, အဲၣ်ယၤတရီ ဘၣ်ဃးတၢ်ဆိၣ်ဂ့ၤ, အဘျီန့ၣ် ယဟဲတုၤဘျီန့ၣ် ဟဲ, အနီၢ်, တၢ်တခုမး အနီၢ်ပှဲၤလၢခဲလီၤ, အနီၢ်, ယဘၣ်ယိၣ်တၢ်လၢနဂီၢ်အဃိသတးန့ၣ်, ယမၤနၢ်လံစါ, ယတဲသရၣ်မုၣ်, ယသးတဆးဘၣ်န့ၣ် ယပှ့ၤခိၣ်တဃ့န့ၣ်, မဟုတ်ဘူး မဟုတ်ဘူး, ဖြစ်ချင်တာ, အဝဲဟ့ၣ်ဂံၢ်ဘါယၤလၢပှဲၤလီၤ. မ့မ့ၢ်သရၣ်သမါ နသ့ၣ်ညါမး, အပူၤကွံာ်ဒီးနကဲဒီးနသ့ၣ်ညါမးကဃၣ်တၢ်လီၤ. မဟုတ်ဘူး မဟုတ်ဘူး, ဖြစ်ချင်တာ, အဆၢကတီၢ်ဘၣ်လၢကဘၣ်ကဲထီၣ်လီၤ. ယမၤန့ၢ်ပသ့တၢ်ဂံၢ်တၢ်ဘါလၢသရၣ်မုၣ်တဂၤအံၤ, ဒီးကစၢ်ယွၤအတၢ်ကတဲာ်ကတီၤန့ၣ်, မ့ၢ်ဘၣ်တဲလၢအဖုၣ်န့ၣ်လံာ်ဆၣ်ဒီး, တနံၤတနံၤကသံၣ်ဖီဘၣ်လီၤဘၣ်စးကဆိလီၤ. နာ်က့ဒီး, တၢ်လၢယတ့ၢ်န့ၣ် အဝဲန့ၣ်ဘၣ်ကတီၤသးလီၤ. ဖဲမဟါကတၢ်ကိၢ်ခါဘျီန့ၣ် တၢ်န့ၣ်, ယကွၢ်တၢ်, ယလဲၤလၢကစၢၢ်ခိၣ်တုၤ ပလဲၤဘါယွၤပတုၤလၢ မယါဘ့ၣ် ကဘီယူၤတ့ၢ်လီၤ တတၢ်ပအီၣ်မ့ၤပှၤစံၣ်လီၤစံၣ်လီၤ, ယအီၣ်မ့ၤ ယတတ့ၢ်လၢဝံၤပအီၣ်မ့ၤပာ်နီၣ်မး, လၢခံဘီန့ၣ်, ဟဲက့ၤဘီယကွၢ်, ယံာ်ထီၣ်ယံာ်ထီၣ်ကဒုထီၣ်, နာ်က့ဒီးသရၣ်မုၣ်သံကွၢ်ဘှံးယၤန့ၣ် အနီၢ်မခွဲချင်ဘူးလား, ယတခွဲမြင်ရမလား, အယိာ်ကၠီကောင်းရင်တော့မြင်ရမယ်, ဘၣ်ဆၣ်ဒီး, အမၤကမရှိဆိုတော့ ယမၤတဘှဲ, မ့ၢ်ဘၣ်တဲလၢအဖုၣ်ယဟဲအဘျီတၢ်အနီၢ်ခွဲချင်တာ, ကွၢ်လၢစဲးကွၢ်ကွၢ်ဒၣ်ဒဲး, ယတမြင်ရမလား, မြင်လောက်ပါတယ် မြင်ပါတယ်, ဒီးယတဲပၠးယဖိမုၣ်လၢ ယဖိခွါလၢအိၣ်လၢထူၣ်လီၤလၢတၢ်အပၢ်အမိၢ်နီၤ မြင်လောက်ပါတယ်န့ၣ်, တလီၤတံၢ်, ကစၢ်ယွၤအိၣ်မးဖိခွါ, မိၢ်မိၢ်တဟဲလၢပှၤကညီအိၣ်ဘၣ်, မိၢ်မိၢ်ဘါထုကဖၣ်ဆိလၢကစၢ်ယွၤ, မ့ၢ်ဘၣ်ကစၢ်သးမိၢ်မိၢ်ကကွဲး, မ့ၢ်တဘၣ်ကစၢ်သးဒီး လီၤဆီပသ့ၣ်နီၤ ပှၤကကွဲးပှၤသးန့ၣ် ပှၤထၢနုာ် အတၢ်လၢပှၤကွဲးမဲာ်ချံ ပှၤထၢနုာ်မျက်စိန့ၣ် ပှၤထၢနုာ်ဆိကမိၣ် ပှၤထၢနုာ်ကလီဘၣ်မ့ၢ် ပှၤထၢနုာ်ထၢနုာ်ဝဲဒၣ်, သငယ်အိမ်ဖိ ပှၤမဲာ်ချံဖိတၢ်ဂီၤဖိန့ၣ် အဝဲကဘၣ်လဲၤထီၣ်ဝဲဒၣ်မး နကွဲးန့ၣ်မး, ပှၤခဲလၢာ်န့ၣ်လဲၤထီၣ် ယမဲာ်ချံတကပျၢၤလၢတကလဲၤထီၣ် တၢ်ဖိသၣ်ဒီး သရၣ်မုၣ်ဖိသၣ်ဒီးအသးဘၣ်ဒိသီ, အညါန့ၣ် အတီန့ၣ် နမဲာ်ချံန့ၣ် သငယ်အိမ်တပှ့ၤဘၣ်ဘၣ်ဆၣ် ပကသံကွၢ်သရၣ်မုၣ်, ပသံကွၢ်သရၣ်မုၣ်, သရၣ်မုၣ်အန့ၣ်တရူး အဝဲတရူးဝဲသရၣ်မုၣ်န့ၣ်, အိၣ်ဒီးအ့ၣ်အ့ၣ်ဆ့ဆ့, ပှၤခွဲဝံၤလီၤ, ကလဲၤအီၤန့ၣ် ယလဲၤ, ခွဲန့ၣ်, ယသးတကိၢ်တဂီၤ, ကစၢ်ယွၤအိၣ်ဒီးယၤလီၤ ကစၢ်ယွၤကတဲာ်ကတီၤလၢ သးတဟးဂီၤဘၣ် ယမၤလိန့ၢ်တၢ်လၢကစၢ်ယွၤ, ပှၤမဲာ်ထံၣ်တၢ်အိၣ်လၢလံာ်စီဆှံအပူၤသၢဂၤန့ၣ်, တဂၤန့ၣ်လၢလဲၤပျၢ်မဲာ်လၢနိၣ်ဟံလိာ် ကစၢ်ယွၤမၢလီၤဒီးအမဲာ်ချံန့ၣ်, ကစၢ်ယွၤထူပျဲၢ်ကပံာ်ဒီးပံာ်လီၤဒီးလဲၤပျၢ်လၢမဲာ် နိကနၣ်တၢ်ဘျါလီၤ. ခံဂၤတဂၤန့ၣ်, စီၤအၤတံၤမဲအမဲာ်ဘျီၣ်ဆ့နီၤဃ့လီၤလၢကျဲကပၤန့ၣ်, ထံၣ်ဝဲဒၣ်ကစၢ်ခရံာ်န့ၣ် တ့ၢ်လီၤကွံာ်ယၤလဲၤစံၣ်ပူၤလၢကစၢ်ခရံာ်ဒီး, ကစၢ်ခရံာ်တဲအီၤဒ်လဲၣ်, နတၢ်နာ်အုၣ်က့ၤခီၣ်က့ၤလံနၤလံ, ဒီးအမဲာ်န့ၣ်ထံၣ်ထီၣ်က့ၤတၢ်ဒီးပိာ်ယ့ၣ်ၡူးအခံလီၤန့ၣ်, ပှၤသၢဂၤဒီးစီၤပီလူးလၢဒၤမ့းစ့းကျဲအမဲာ်ကပုာ်တထံၣ်တၢ်လၢၤဘၣ်, ဒုၣ်တၢ်အီၣ်သၢသီဒီး, ပှၤလုၢ်တၢ်အဒိၣ်ဘါထုကဖၣ်လၢအဂီၢ်, ဒီးအမဲာ်ထံၣ်လီၤလီၤ. ယနာ်စ့ၢ်ကီးလံာ်စီဆှံတဲဒၣ် နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤလၢနာ်တၢ်အဂီၢ်လီၤ. မဟါက မဟါနံၤလီၤ. ယတဲသးပျိသးပျိအဲၣ်ဒိးမ့ၢ်ယက့ၤ, ယကက့ၤအီၤန့ၣ် ယမဲာ်ချံအဆံးန့ၣ်မး အဝဲတသ့ၣ်ညါဝဲဘၣ်, အဝဲအမဲာ်ချံတမ့ၢ်ဘၣ်န့ၣ်, ယမဲာ်ချံန့ၣ်ကွၢ်တဘျီဂ့ၤတဘျီတဂ့ၤ, ယတဲလဲၤရှဲယၤလၢသရၣ်မုၣ်, ယလဲၤဘီသရၣ်မုၣ်ဒီး ပခိၣ်ပနၢ်တၢ်သးခုကစီၣ်ဖဲန့ၣ် ပသ့ၣ်နီၣ်နၤလၢတၢ်ထုကဖၣ်, မ့ၢ်ဧါတၢ်ဘျုးဒိၣ်မးလီၤန့ၣ်, အအံၤန့ၣ်ဒီးပှၤကိးထီၣ်နမံၤဒီး ဘါထုကဖၣ်လၢနဂီၢ်, ဖးဒိၣ်ဖးဒိၣ်လၢနဂီၢ်ဒီး ပှၤအဲၣ်ဘၣ်နၤနဲၣ်နကဲနအဲၣ်ဘၣ်ပှၤဝဲသးခုကသဲးလီၤ. အီၤန့ၣ် အဘျီတၢ်ဒ် တနုာ်န့ၣ်သရၣ်, တနုာ်န့ၣ်အနီၢ်မ့ၢ်စ့ တနုာ်န့ၣ်, ထိၣ်လၢပှၤပူၤ ခါနံၣ်အလံာ်စၢ်မဟါနံၤလီၤ, ခါနံၣ်ယဘၣ်တထံၣ်ကျဲလၢယကွၢ်ဒၣ်, ဘျီယတဲသရၣ်မုၣ်, ယအဲၣ်ဒိးမၤမျက်မှန်လၢအသူမး အယဝါမုၢ်ဆါဝဲဘျီကပြုၢ်သလီၤ, ယတၢ်မ့ၢ်အိၣ်လၢပီၣ်တူၢ်ခရံာ်ညီန့ၣ် အဆံးပျံၤမးသူ, အနီၢ်ဒ် နမၤတၢ်ဝဲအဆံးပျံၤ အဆံးပျံၤမနုၤက့တအဲၣ် ယကွၢ်ကဒုနၤက့ မုၢ်ဆါဝဲပူၤဆိဝဲအံၤ မုၢ်မ့ၢ်ထီၣ်ဘျီတဲန့ၣ်, အိ မ့မ့ၢ်, ဘျီယက့ၤလၢကပၤ အသရၣ်မုၣ်ဖိတၢ်, တၢ်မၤ, တၢ်, အနီၢ်, မျက်မှန်ဈေးကြီးလာပြီ, အတၢ်ဘၣ် ယမျက်မှန်အဂိုဏ်းပါမး, အီ ဘျီယတဲသရၣ်မုၣ်ဒီးခံမး ယမျက်မှန်အဂိုဏ်းပါမး, အိၣ်လၢယသးတလဲအမး အီ ဘျီတဲအပှၤဒၣ် မၤန့ၢ်အနီၢ်ဝဲအံၤအမျက်မှန်နီၤ ထိၣ်ကွၢ်ကစီဒီမၤန့ၢ်အီၤ, ဃ့အီၤစ့တဂ့ၤနီၤ, ယမၤန့ၢ်အီၤလံာ်စၢ်ခံဖျၢၣ်မဲာ်ချံမုၢ်ကၢၢ်န့ၣ် ဃ့တဂ့ၤနီၤ, ကစၢ်ယွၤန့ၣ်မၤတၢ်အကတီၢ်လၢအဃံလၤလၢယဂီၢ်လီၤ. ဘၣ်ဆိၣ်ဂ့ၤလီၤ ဒီးယကွၢ်ကဒါက့ၤန့ၣ်, ယဟဲဖဲန့ၣ်န့ၣ် ပှၤခုကယာ်ယၤန့ၣ်ကိးဂၤဒဲး ပှၤလၢအသ့ၣ်ညါလၢပမၤတၢ်သးခုကစီၣ်နီၤ, သုမ့ၢ်တသ့ၣ်ညါလၢယမ့ၢ်သုတၢ်မၢဖိလီၤတံၢ်လီၤဆဲးန့ၣ် ခီဖျိလၢ ယပိာ်ဘၣ်သရၣ်ဖျိမးအခံအဃိသတးန့ၣ်န့ၣ် အဝဲအကဒုလီၤဘၣ်လၢယၤဒ်သိး စီၤပ့းတရူးအကဒုလီၤဘၣ်ပှၤဆါဘျါအသိးန့ၣ်နီၤ, ယစံးဘျုးက့ၤကစၢ်ယွၤ ယစံးဘျုးက့ၤမိၢ်ဆီထံသီတၢ်အိၣ်ဖှိၣ်, စံးဘျုးက့ၤဒီပုၢ်ဝဲၢ်လၢမၤဘူၣ်မၤတီၢ်ယၤဒီးဘါထုကဖၣ်လၢယဂီၢ်, ဒီးစံးဘျုးက့ၤစ့ၢ်ကီးယဝၤလၢ အဝဲမံဃါက့ၤအဲၣ်ယၤ, အဝဲမၤသးဒ်သိးကစၢ်ယ့ၣ်ၡူးခရံာ်လၢ မၤကယဟံးတၢ်ကစီၣ်န့ၣ် ကစၢ်ယ့ၣ်ၡူးခရံာ်ပှၤကနၣ်မုာ်တၢ်ကတြၢၢ်ဒီးအဝဲ အယံၤမစဲးလူၤ မကၠါယီၤဆီလူၤမၤဒ်စါန့ၣ် အိၣ်ဒ်န့ၣ် တၢ်ပိာ်မုၣ်အန့ၣ်ဃ့အီၤတၢ် ကစၢ်ဧၢ မၤဘျါယအိၣ် အါဒၣ်တဘျီခီၣ်ဒ်န့ၣ် သရၣ်ဖျိယကတြၢၢ်န့ၣ် တနၢ်ဟူလိာ်ဘၣ်လိာ် ကွၢ်ဒီးတၢ်ပိာ်မုၣ်တၢ်မဲာ်ဘျီတၢ် ယတဟဲလၢသုဂီၢ်ဘၣ် ယဟဲလၢယပှၤကလုာ်အဂီၢ်လီၤ. လၢယသိလၢလီၤမး ယကွၢ်ဃာ် ကစၢ်ယ့ၣ်ၡူးခရံာ်ဒီးသရၣ်ဖျိဒ်သိးသိး လၢခံဘၣ်တၢ်ဃ့ပသ့ၣ်အီၤဟီၣ်ပသ့ၣ်ဒီး ကိးပသူထီၣ်ပသ့ၣ်လၢသးကညီၤ စီၤဒၤဝံးအဖိခွါကစၢ်ဧၢ, ဝံသးစူၤမၤစၢၤယၤ, အီၣ်တၢ်ကိးထဲန့ၣ်အဝဲကွၢ်မဲာ်, နၤဝဲလၢထွံၣ်, သရၣ်ဖျိကိးယၤလၢထွံၣ် သုတနၢ်ဟူဘၣ်, အဝဲကိးယၤလၢထွံၣ် ဘျီမၤဒၣ်လၢထးသဃံၣ်မး ကိးယၤလၢထးသဃံၣ်, ယတဲထးသဃံၣ်န့ၣ် အဝးကလိလၢတၢ်ဖီခိၣ်တခါ အိၣ်လၢဖးလၢ်တခါ, ယၤယတၢ်လၢအဖီခိၣ်တခါ, ထးအီပျၢၢ်စံကမ့ၢ်ထီၣ် ထးဝါအံၤယၤသုလၢ ယတဲ ယနါယဒ်န့ၣ် အဃိသတးဒီးယသ့ၣ်ညါလၢအဝဲမ့ၢ်အဲၣ်ယၤန့ၣ် ကဝဲကတြၢၢ်ဆါ, မ့ၢ်ကတြၢၢ်ဆါန့ၣ် ကအဲၣ်ယၤ, လၢတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲ လဲၤပလဲၤဒ်သိးသိး ဒီးခုကယာ်ယၤ, ယလၢယကနၣ်သးကလုၢ်အီၤကနၣ်မ့ၢ်န့ၣ်ဒီး တဘျီဘျီဒီးပဂံၢ်စၢ်ဘါစၢ်လီၤ. ဒီးမဟါကလၢယဲန့ၣ်ယပျံၤတၢ်ဆူၣ် ဒီးယပျံၤတၢ်အဃိသတးန့ၣ် ယလဲၤအိၣ်ဒီးယမၤမး လၢဖးဒိၣ်ပျီ, ဘျီယဘၣ်ဒိဒံးဘျီန့ၣ် ဝံၤ လၢနဂီၢ်န့ၣ် နမ့ၢ်ဆဲးယၤဖိန့ၣ် ပှၤဂၤမ့ၢ်ဆဲးဖိန့ၣ် hello ဂီၤလၢအဂ့ၤ တၢ်ဘျုး အဝဲမ့ၢ်ဆဲးဖိန့ၣ် နဟးတဘၣ်ဒ်အံၤ နသးတဟဲက့ၤဒ်အံၤ, ပှၤကၢ်အံၤ ပာ်လီၤယဖိလီၤ. ဒီးပှၤဟးဒီးပှၤပျံၤတၢ်န့ၣ် စံးစၢ်ကွၢ်န့ၣ် ပှၤကညီသူပှဲၤကွၢ်န့ၣ် ပှဲၤသဝီပူၤ, အီၤလၢယီၤန့ၣ်န့ၣ် ပယီၤသုးန့ၣ် အီၤဟဲဘၣ်ခးပသံးကျိတြီတြီ, သရၣ်ဖျိန့ၣ်မၤကွၢ်တၢ်ဟံးတၢ်တဖုအဂီၢ်န့ၣ် ပှဲၤသဝီဘၣ်မၤဒ်လိာ်ခီ, အိၣ်ဘျီဒ်လၢန့ၣ်တဖုန့ၣ် တၢ်စုမုၢ်သဘိလၢန့ၣ် အသုးက့ခံလၢန့ၣ် အသုးက့သၢ နၤနိၣ်လၢတၢ်ကဆူးဒီးရူတဖျၢၣ် အပျံၤတၢ်လီၤန့ၣ် မ့ၢ် drone ဟဲယူၤအံၤ, တၢ်မ့ၢ်သီၣ်ဒီးကနဲယူၤန့ၣ် drone ဟဲလီၤ အန့ၣ်ပှၤဖိသၣ်တဲဂဲၤဂဲၤလၢကွဲသ့ၣ်ညါဒၣ်, drone ဟဲ drone ဟဲက့ၤစံးလၢအဟံၣ်, အိၣ်မ့ၢ်ကသီၣ်ဘီလၢ သူကရၢၢ်န့ၣ်, ဘၣ်ဆၣ်နာ်က့သုးနၢ်အိၣ်ဒီးအတၢ်ကူၣ်သ့အီၤန့ၣ်, အဝဲသ့ၣ်မၤ control မး control ဝဲနီၣ်တၢ်ဆူၣ်တၢ်ချၢ နီၣ်တၢ်တမးတလီၤအရူပူၤ, ယပျံၤတၢ်ဝဲယလဲၤဒီးယမၤမၤန့ၣ် သးလိာ်ယၤလီၤ. အဲၣ်ဒိးလၢယဟဲက့ၤလီၤန့ၣ်, ဒီးန့ၣ်လၢယတၢ်တပာ်သူၣ်ပာ်သးပူၤ ယလဲၤဘါယွၤဒီး တခွါမုာ်ဂၤပှၤတဂၤန့ၣ်တၢ်, နမၤမၤတၢ်လဲၤကီးသးယသးလဲၤကီး, ပှၤဘါယွၤဟံၣ်ဖိဃီဖိဒ်န့ၣ်တၢ်, လဲၤတဂ့ၤအိၣ်သကိးဂၤပတထံၣ်နၤဖးယံာ်လံ, အီညါတယၤန့ၣ်က့လၢအဖုၣ်န့ၣ်မးတဲယလဲၤလီၤ. ယလဲၤဘီဒီးအဝဲၢ်ဂၤန့ၣ် မီဆၢက့ၤကယီကယီမ့ၢ်လဲၤလီၤတဲာ်ခဲလၢာ်ဘျီမးယတသ့ၣ်ညါ, ယသ့ၣ်ညါလီၤယသးယခိၣ်သးဃံညိတဲန့ၣ် ယကွၢ် ယကွၢ်ဒီးယတသ့ၣ်ညါလီၤယသးလၢ, ယတဲအီၤကိၣ်ဧၢ ယဘၣ်မနုၤလဲၣ်, တၢ်နလီၤတဲာ်, ဘှ့စးန့ၣ်လီၤတဲာ်, ဘၣ်လဲၤဆဲးယၤလၢဆ့ကၤ ဆဲးကသံၣ်ဒီးကသံၣ် ဟဲက့ၤတီၢ်ယၤလၢ ဘ့ဒွဲတုၤလၢဟံၣ်, ပယီၤဂၤ, ပယီၤဂၤနုၢ်ထၢသံၣ်တီဝဲ အယဲၢ်စီၤနၤန့ၣ်ဒၣ် ဟုတ်တယ် ကျွန်တော်နည်းနည်းသောက်ထားတယ် နည်းနည်းမို့လို့တော့ တဲပသ့ၣ်ယၤတလီၤတဲာ်ပသ့ၣ်, လၢခံဘီမးတဲလၢအဖုၣ်န့ၣ် က့ၤတုၤလၢဟံၣ်ဘီယဝဲၢ်တရှဲ ယဖိဒိၣ်ရဲကွၢ်ယခိၣ်သးဃံတဘျီလၢ တၢ်တလီၤလဲၤဟံး လဲၤဟံးယကဲ ဒီးကိးထီၣ်ဝဲဒၣ် လူမှုကူညီရေး ကလဲၤဆူဆေးရုံ ဆေးရုံကသံၣ်သရၣ်ကွၢ်ဘျီတၢ်ဒ် အဝဲမ့ၢ်တထူၣ်ပၢၢ်န့ၣ် အန္တရာယ်အိၣ်အဃိသတးန့ၣ် လဲၤဒိကွၢ်အီၤဒီး ဖဲအံၤဒုးမၤနၤတသ့ဘၣ်လဲၤ မၤနၤလဲၤညောင်လေးပင် ညောင်လေးပင်လဲၤတဂ့ၤ မ့ၣ်အူတဘၣ်လိာ်ဘၣ်စးဘၣ် လဲၤတဘျီခီဆူဝ့ၢ်တကူၣ် ကးလၢအတီၢ်ဝံလံဝံလံခါန့ၣ် လီၤပျံၤဒံးမး ယဘၣ်လဲၤဒီး ယဘၣ်မံလၢအပူၤ လဲၤတုၤလၢဝ့ၢ်တကူၣ် တၢ်ဆဲးလီၤဖိလၢသရၣ်ဖျိ အီ အဲၣ်ယၤကစဒီဟဲလံ မ်ဒီး ပဒီပုၢ်ဝဲၢ်သရၣ်ဒိၣ်အီၤ အဖိအလံၤအီၤန့ၣ် ကရၢကရိဒီးကါ တၢ်ဘှံးဖဲန့ၣ်အခါ တၢ်ဘှံးကိးညါဒံးအခဲဘျီန့ၣ်လီၤပျံၤ မ်န့ၣ် ကတဲာ်ကတီၤတၢ်လဲၤတၢ်က့ၤခဲလၢာ်ခဲဆ့ ကစၢ်ယွၤအဘျုးဖှိၣ်ဘၣ်လီၤဘၣ်စး ဒီးယလဲၤတုၤန့ၣ် ယခိၣ်သးဃံန့ၣ် တၢ်ဒိကွၢ်ဘီ အဂီၤခါန့ၣ်အိၣ်တဖျၢၣ်တဖျၢၣ် ယဖိဒိၣ်ဒဲးနၤဖးကီၤလၤကီၤဘၣ်စးဒီး အန္တရာယ်တအိၣ်ဘၣ်ဒံး နာ်က့နမ့ၢ်တစဲးဆါန့ၣ် လဲၤလၢခိၣ်နူာ်တၢ်ဆါအံၤဘီလဲၤဒီး ဒီးတၢ်ခဲလၢာ်ဘၣ်လီၤဘၣ်စး ကါလၢအဝံလူခိၣ်လဲၤရှဲဝဲန့ၣ် အသွါပျးဝဲဟ့ၣ်အီၤ ဟဲက့ၤ ဘၣ်ဆၣ်နာ်က့နီၤ တၢ်ခဲလၢာ်ဘၣ်လီၤဘၣ်စး အဝဲဆဲးဖိလၢက့ၤအိၣ်ကဒါက့ၤဘၣ်ဒီး ပဟဲက့ၤလၢကါနီၤ သရၣ်ဖျိလဲၤတုၤလၢဝ့ၢ်တကူၣ်အမိၢ်ဝၤဘၣ်ဟဲက့ၤကဒါက့ၤ ကစၢ်ယွၤအဘျုးဖှိၣ်လီၤ. သုအိၣ်ဒီးသုတၢ်မၤဂ့ၤ ယဟဲက့ၤတုၤဘီန့ၣ် လံာ်ဒၢန့ၣ် မတၤဟ့ၣ် မတၤဟ့ၣ် တၢ်အိၣ်ဖှိၣ်ဟ့ၣ် ပိာ်မုၣ်ကရၢသးစၢ်ဝဲၤကျိၤ ဘီပှၤတဂၤတဂၤန့ၣ် အမံၤအိၣ်ပှဲၤ ယကွၢ်လၢ ယဟံးမးတဘူၣ်လၢၤဘၣ်. ကစၢ်ယွၤန့ၣ်မၤတၢ်လၢယဂီၢ်လီၤလီၤလီၤလၢ အဘျုးအဖှိၣ်န့ၣ် ပသးပ့ၤနီၣ်တသ့ဘၣ်. အဃိသတးန့ၣ် မ့ၢ်စံးတကြၢးယမၤနတၢ်ယသးခုဒိၣ်မး, မ့ၢ်ဝံသးစူၤဒီးဒုးမၤယၤယဘၣ်နုာ်ဒိၣ်မး. ကစၢ်ယွၤအကလုၢ်ကထါ တၢ်လၢယွၤမၤတသ့န့ၣ်တအိၣ်နီတမံၤဘၣ်အဃိသတးဒီး ဖဲလၢယဘါထုကဖၣ်တဘျီလၢ်လၢ်န့ၣ် ယရူးလံာ်စီဆှံ ဒီးယသးဝံၣ်စ့ၢ်ကီးပကစၢ်ယွၤ, ဒီးဖဲလၢယရူးစီဆှံန့ၣ် လံာ်စီဆှံတဲဒ် အဂ့ၢ်ဒ်အံၤ, ယကဒိးဆိၣ်မၤကဲနၤ, ဒီးယကမၤဘျါက့ၤနပူၤလီၤလီၤ. ဝံယံးရမံယၤ, အဖဲန့ၣ် ဝံယံးရမံယၤပာ်ဖျါဝဲဒၣ် ခံခါတခါန့ၣ် တၢ်ကစၢ်ဧၢ, မၤဘျါယၤတက့ၢ်, ဒီးယကဘျါက့ၤလီၤ. အုၣ်က့ၤခီၣ်က့ၤယၤတက့ၢ်, ဒီးယတုၤလၢတၢ်အုၣ်က့ၤခီၣ်က့ၤယၤလီၤ. သၢခါတခါန့ၣ် နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤလၢနာ်တၢ်အဂီၢ်လီၤ. လွံၢ်ခါတခါန့ၣ်ဒီး ဝံမံကၤ ဆၢဒိၣ် 7 အဆၢဖိ 8, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤနၤသက့ဒီး ယကဂဲၤဆၢထၢၣ်က့ၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါနၤသက့ဒီး ယွၤမ့ၢ်ယတၢ်ကပီၤလီၤ. တၢ်လၢဒုၣ်ဒါန့ၣ် တၢ်ဆူးတၢ်ဆါန့ၣ် မ့ၢ်ပဒုၣ်ဒါအဒိၣ်ကတၢၢ်စ့ၢ်ကီး အသးပှၢ်တဲ မၤန့ၢ်အီၤကဲပူၤဒုၣ်ပူၤဒါ, ဘၣ်မၤန့ၢ်အီၤကဲပူၤဒုၣ်ပူၤဒါ, ဒုၣ်ဒါနတပူၤဘၣ်, တၢ်ဆူးတၢ်ဆါန့ၣ် နၢၤဒုၣ်နၢၤဒါအဃိသတး နဘၣ်ဆၢဂ့ၤနီၢ်သးနီၤ. ဒ်န့ၣ်အသိး ယမိၢ်သိၣ်လိဃာ်ယၤလၢယဖိသၣ်လၢယတနၢ်ပၢၢ်လံာ်စီဆှံတဆၢန့ၣ် အခဲမးယနၢ်ပၢၢ်အခီပညီ မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်ဒီးစံးဝဲဒၣ် ယဲဒၣ်ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်ဒီး ကန့ၢ်ဘၣ်တၢ်မူတၢ်ကပီၤလီၤ. တနံၤညါအံၤ လံာ်စီဆှံမုၢ်နံၤအသိးန့ၣ် ယဲစ့ၢ်ကီး ယလဲၤခီဖျိဘၣ်လံာ်စီဆှံလၢအအိၣ်ဒီးအစိကမီၤန့ၣ် တဘျီန့ၣ် ယဖိဒိၣ်မုၣ်တဂၤန့ၣ် အဝဲထီၣ်ပှၢ်ဒီးပှၤသူခိၣ် ဒီးဒ်ပှၤတၢ်လၢနီၢ်ဒီမါဝၤန့ၣ် အ့ၣ်လိာ်သးလီၤ. ယနၢ်ဟူအဂ့ၢ်ဒီး ယနၢ်ဟူဒီးသရၣ်မုၣ်တဂၤတဲယၤ, လၢဧၢ, နဘါထုကဖၣ်, ဘါထုကဖၣ်နဖိဒိၣ်မုၣ်အဂီၢ်, အဝဲန့ၣ် အဝဲမံလီၤစၢၤလၢပှၤခရံာ်ဖိန့ၣ် ထီၣ်ပှၢ်လၢပှၤသူခိၣ်ဘီန့ၣ် အ့ၣ်လိာ်အသးဒီးတၢ်ဂ့ၢ်န့ၣ်ဖးဒိၣ်ညါ, ယတဲအီၤမ့ၢ်ဧါ, ဒ်န့ၣ်ဘီယဒုးတၢ်အီၤ, ဘါထုကဖၣ်ဒုးတၢ်အီၤ, ဒုးတၢ်အီၤဘါထုကဖၣ်လီၤ. တနံၤဘီယလဲၤဆူအဝံၤ မါဧၢ, ပလဲၤလၢယဖိဒိၣ်မုၣ်, ဖျါဧၢ, ယလဲၤတဘူၣ်ဘၣ်, အဝဲသ့ၣ်န့ၣ်ကၢနီၣ်မး, အိၣ် လဲၤတဘူၣ်ဘၣ်နီၤ, တဟးဘါထုကဖၣ်, ယဒုးတၢ်အီၤဘါထုကဖၣ် ယဂံၢ်ဘါပှဲၤပလဲၤ အဝဲအိၣ်လၢကၠိဘါယၤ ယဲနၤယအိၣ်ကၠိဘါယၤလီၤ, ပအိၣ်လၢကၠိဘါယၤဆံးဆံးလီၤ, ကိးဒီးခံလဲၤ, လဲၤဘီဒုတဲ ယဖိဒိၣ်မုၣ်အဝၤတဂၤန့ၣ် ထံၣ်ထီၣ်ဝဲလၢ ယဖျိလံာ်စီဆှံကၠိ ယလံာ်စီဆှံဘ့ၣ်န့ၣ် အဝဲသ့ၣ် ယဟ့ၣ်အီၤဖဲဒၣ်လံာ်စီဆှံတပီၢ်ဘၣ်မး ယဟ့ၣ်အီၤလၢလံာ်စီဆှံ, ယတိၤဃာ်အဆဲး ယဒွးလၢဖးဝဲဒီးကန့ၢ်ဘၣ်, ထံၣ်ထီၣ်ယၤတဘျီ ဟံးထီၣ်ပလံာ်စီဆှံ ကွံာ်လီၤပသ့လံာ်စီဆှံတဘ့ၣ်လၢကပံာ်ကျါသးဒိၣ်တဲ, လံာ်စီဆှံ လံာ်စီဆှံတတီတလိၤကွံာ်လီၤ, ကဒွးလၢအမါန့ၣ် မၤကမၣ်ဒီးကစဲးညါ လံာ်စီဆှံကတ့ၢ်ဒီး တတီတလိၤကွံာ်လီၤဘျီဒီး သရၣ်မုၣ်အဟီၣ်ပသ့ အပိာ်ကဲန့ၣ်ဟီၣ်ပသ့တဲဒ် အဝဲအမံၤဆၣ်ဘီမုၣ်, ဆၣ်ဘီဧၢ လံာ်စီဆှံတဘ့ၣ်နမၤနၤတၢ်မနုၤလဲၣ်န့ၣ်, အဝဲဟီၣ်တမ့ၢ်ထံမ့ၢ်နီၤ ယၤမးယတဟီၣ်, ယကွၢ်ဂၤတၢ်နါထံၣ်လိာ်သးကစၢ်ယ့ၣ်ၡူးခရံာ်န့ၣ်, ယဟံၣ်နၤဒီးယၤဘၣ်ဃးတၢ်မနုၤန့ၣ်, ပှၤလၢအကူၣ်လံာ်စီဆှံန့ၣ် ကသးဝံၣ်လံာ်စီဆှံန့ၣ် ဟဲနုာ်တဘျီဃီလၢယသးဝံၣ် ဒီးလၢခံန့ၣ် ယဘၣ်တဲအဖုၣ်န့ၣ် ယအိၣ်သကိးတုၤလၢမဟါဘါသးစူၤယွၤ တုၤလၢဝဲ, လၢခံန့ၣ် မ့ၢ်ဘၣ်တဲလၢအဖုၣ်န့ၣ် အဝဲက့ၤပျၢ်ဝဲဟံၣ်လၢကၠိဘါယွၤအဖိန့ၣ် ဘၣ်လဲၤဆှၢလၢမုၢ်စူၤဒီးဘူၣ်ဒီးကစၢ်ယွၤ ယံာ်ထီၣ်ယံာ်လဲၤပျၢ်ဝဲလၢ ဒဲကဝီၤ, အခဲန့ၣ်ကဲဒၣ်တၢ်ထုကဖၣ်ကရၢအခိၣ်, ဖိဒိၣ်ခွါဝဲန့ၣ် ယဖိဒိၣ်မုၣ်ဝဲန့ၣ်, ဒီးတနံၤတဘျီန့ၣ်ဆှၢလီၤဝဲဒၣ် တၢ်မၢဖိအဘူးအလဲလၢ မိၢ်တၢ်အိၣ်ဖှိၣ်လၢအဝဲသ့ၣ်အိၣ်န့ၣ် ကိးမုၢ်နံၤဒဲးလီၤ. အဃိသတးဒီးလံာ်စီဆှံန့ၣ်ဒီးအစိကမီၤ, ယနာ်လၢမုၢ်တနံၤပှၤလၢအကူၣ်လံာ်စီဆှံကသးဝံၣ် အဝဲသးဝံၣ်လီၤ. ယနၢ်ဟူလၢဟဲက့ၤတဘျီယဟးဃု, ယဃုပသီ ယလဲၤထံၣ်အဂီၢ်, အမါတဲယၤဒ်ညါဧၢ, အဝဲဟဲက့ၤန့ၣ် အလါစ့တလၢၤဘၣ်, အဝဲန့ၣ် ကစၢ်ယွၤဆှၢအီၤလၢတၢ်ဘူၣ်တၢ်ထုကဖၣ်ဒီး ကစၢ်ယွၤဆှၢလၢတၢ်မၤဘူၣ်မၤတီၢ်န့ၣ် အလါစ့လၢလီၤ. လၢယထံၣ်အီၤလၢဆၣ်ဘီ, နသ့ၣ်နီၣ်နကွံာ်ညါလံာ်စီဆှံဧါ ပှၤတတဲတၢ်ဒ်န့ၣ်ဘၣ်န့ၣ်, ယသ့ၣ်ညါလၢအဝဲ လံာ်စီဆှံလၢအိၣ်ဒီးအစိကမီၤန့ၣ် အဝဲမ့ၢ်ပှၤတဂၤလၢ ပလၢၢ်ဘၣ်ဝဲလံ. အဃိသတးဒီးအဖိမုၣ်ပြၢလံာ်စီဆှံန့ၣ် အဖိမုၣ်အဒွဲၣ်န့ၣ် ပြၢလံာ်စီဆှံန့ၣ်တၢ်လံာ်စီဆှံလီၤ. အဖိမုၣ်အဆံးတၢ်တန့ၢ်ဘျီ ဟ့ၣ်ဂံၢ်ဘါ, ဖိမုၣ် နပြၢလံာ်စီဆှံတၢခံသၢတမ့ၢ်တၢ်အကါဒိၣ်ဘၣ်, အကါဒိၣ်လၢကအိၣ်လၢနပူၤလီၤ. ဒီးယဆၢဂ့ၤဆၢဝါဘၣ်က့ၤနီၤ, တနံၤညါအံၤလံာ်စီဆှံမုၢ်နံၤ, ပလံာ်စီဆှံန့ၣ် မ့ၢ်လံာ်လၢအအိၣ်ဒီးအသး, အသက်ရှိ အသက်ဝင်န့ၣ်နီၤ, ဘၣ်ဆၣ်နာ်က့ က့ၤပာ်သးဝဲလၢဟံၣ်ပာ်ဒံး အိၣ်ဒၣ်တၢ်လီၤ. ဘၣ်ဆၣ်တုၤနဖီၣ်ထီၣ်န့ၣ် လံာ်စီဆှံန့ၣ် အသးဟဲနုာ်အသက်ဝင်ဒဲးဒဲးနီၤ. လံာ်စီဆှံန့ၣ်အိၣ်ဒီးအစိကမီၤထဲလဲၣ်န့ၣ်, ယဲန့ၣ်ယမူဒၣ်လၢလံာ်စီဆှံလီၤ. လံာ်စီဆှံ ပကကွၢ်ဖဲလံာ် လံာ်စံးထီၣ်ပတြၢၤ 19, ယွၤအတၢ်သိၣ်တၢ်သီန့ၣ်လၢပှဲၤဒီးမၤကလၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲဒီးဒုးကူၣ်သ့ပှၤလၢအတမၤလိဘၣ်တၢ်လီၤ. ယွၤအကလုၢ်ကထါန့ၣ်တီဝဲလိၤဝဲဒီးမၤခုထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ်ကဆှီဝဲဒီးမၤကပီၤထီၣ်က့ၤပမ့ၢ်လီၤ. တၢ်ပျံၤယွၤန့ၣ်စီဝဲဆှံဝဲဒီးအိၣ်ဝဲအစိၤစိၤဃၣ်ဃၣ်လီၤ. ယွၤအတၢ်စံၣ်ညီၣ်တဖၣ်န့ၣ်မ့ၢ်အမ့ၢ်အတီဒီးလိၤဝဲတီဝဲခဲလၢာ်လီၤ. ပသးကွံအီၤလီၢ်အိၣ်ဒိၣ်န့ၢ်ထူ, ဒိၣ်န့ၢ်ထူအစီထံလၢအအါန့ၣ်တက့ၢ်လီၤ. ဒီးမ့ၢ်အဆၢန့ၣ်ကနဲစီဒီးကနဲစီလၢအလီၤစီၤလၢကနဲအခိၣ်ထံးန့ၣ်တက့ၢ်လီၤ. နခ့နပှၤဒိးတၢ်ဒုးပလီၢ်အသးလၢအီၤစ့ၢ်ကီးလီၤ. အဃိသတးဒီး ပှၤလၢဒိးန့ၢ်အဘျုးန့ၢ်ဘၣ်ခဲလၢာ်လီၤ. ဆၢဂ့ၤဆၢဝါဘၣ်က့ၤ သုဝဲသ့ၣ်ကိးဂၤဒဲး သုကမ့ၢ်ပှၤလၢပာ်ဒိၣ်လံာ်စီဆှံ ဒီးမူလၢတၢ်သးခုကစီၣ်အတၢ်မၤတက့ၢ်. မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢအဒိကနၣ်တၢ်အနၢ်ဟူတၢ်ကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢ အဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထၢဖှိၣ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆူပဒိၣ်မးပူၤ. ပကလူၤထီၣ်သကိးပဒိၣ်မးပူၤ. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ထီဘိဒီးထီဘိလီၤ. နပၢၤဃာ်ပှၤ, နသူၣ်ဒဲဝါတြံၤဃာ်ပတၢ်အိၣ်မူ, ဒီးထီဘိဒီးထီဘိန့ၣ် နလူလီၤဂာ်လီၤနတၢ်ဆိၣ်ဂ့ၤမူခိၣ်တၢ်ထူၣ်ဖျိလၢပလိၤဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. လၢနတၢ်ဆိၣ်ဂ့ၤအါမးအကျါန့ၣ် အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ်လၢပကသုဘၣ်စွဲဘၣ်အဂီၢ်န့ၣ်အိၣ်ဝဲ, ဒီးတကးဒံးဘၣ်နဟ့ၣ်ပှၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ဖဲစိၤစ့ၢ်ကီးဒီးပဒိၣ်မးအိၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပဒိၣ်မးအိၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ဒိၣ်န့ၢ်အါန့ၢ်အလီၢ်, ဒီးမ့ၢ်သ့ၣ်တၢ်မူခါဆူညါစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤနီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါအါဒံအါဂၤ အါဒူၣ်အါထၢ လၢတၢ်လီၢ်အါပူၤအါတီၤ လၢယုၢ်ဃီၤဆူတၢ်ဟ့ၣ်လၢ ပဝဲခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ် တဂၤဘၣ်တဂၤအဂီၢ်မ့ၢ်ဂ့ၤ, ဒီးလၢတၢ်အခိၣ်တီအကလုာ်ကလုာ် အမျိုးမျိုးဖီခိၣ်အဂီၢ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ဟ့ၣ်မၤဘူၣ်မၤတီၢ်တၢ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါ နီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီၤတီၤကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်သ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပဒိၣ်မးပူၤ, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပလူၤထီၣ်က့ၤပဒိၣ်မးပူၤဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံးနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပှၤလၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်စုပူၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤ ပအဲၣ်ဒိးကွဲမုာ်ဒီးဖိခွါယွၤဘျုးဒိၣ်, ဂ့ၤဘျုးဒိၣ်, လၢကဟဲထီၣ်ဒၣ်လၢတၢ်မဲာ်ညါ လၢပကထံၣ်အီၤ, ဒီးတနံၤညါအံၤအဝဲဒၣ် ကဟံးန့ၢ်တၢ်ဒိးစံးဒိးဘျၢ, ဒီးကဟံးန့ၢ်သူၣ်သီသးသီအဃိ ကွဲမုာ်လၢတၢ်မဲာ်ညါမ့ၢ်ဝဲဒၣ်ပတံၤဆံးကလုၢ်ပၢ် အဖိခွါ, ဒီးအဝဲဒၣ်တနံၤညါအံၤကဒိးစံးဒိးဘျၢသး, ဒီးပသ့ၣ်ညါဝဲဒၣ်လၢနွံဟးထီၣ်အပူၤဝဲဒၣ်ကလဲၤထီၣ်ဝဲဒၣ်ဆူကစီၣ်ဒဲးလီၤ. အဃိန့ၣ် ပဒ့ခွါ ဂ့ၤဘျုးဒိၣ်, အဝဲဒၣ်ကဟံးန့ၢ်တၢ်ဒိးစံးဒိးဘျၢ လၢကလီၤတူာ်လီၤက့ၤပကစၢ်ခရံာ်န့ၣ် ပဝဲသ့ၣ်တဖၣ်ဒ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်တဖုအသိးန့ၣ် ပလိၣ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် လၢကဆှၢန့ၢ်ဝဲဒၣ်တဂၤလၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် ပဖိခွါအံၤဝဲဒၣ်ကဟံးန့ၢ်ဒၣ်သူၣ်သီသးသီလၢကလီၤတူာ်လီၤကစၢ်ခရံာ်လီၤန့ၣ် ပလိၣ်ဘၣ် ပခရံာ်တၢ်အိၣ်ဖှိၣ် ဒီးပှၤလၢကမၤစၢၤတၢ်ဆှၢန့ၢ်တဂၤန့ၣ်လီၤ. ပစံးဘျုးဘၣ်ပတံၤအဲၣ်ခုၣ်ပၢ် လၢအဝဲဒၣ်ဆှၢန့ၢ်ဝဲဒၣ် လၢတနံၤအံၤပဖိခွါဝဲဒၣ်ကဒိးစံးဒိးဘျၢသးဒီး ဒိးန့ၢ်သူၣ်သီသးသီလီၤ. အဃိန့ၣ် ပဝဲလၢအမ့ၢ်ဒၣ်အဖိအလံၤ တၢ်ခရံာ်တၢ်အိၣ်ဖှိၣ်ဘျီန့ၣ် တမ့ၢ်ထဲတၢ်အိၣ်ဖှိၣ်ဘၣ် အဖိအလံၤကိးဂၤဒဲးလၢဘၣ်သူၣ်ဘၣ်သး ပကယံာ်ထီၣ်သကိးပစုထွဲလၢတၢ်သးတဖျၢၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးကွဲမုာ်စ့ၢ်ကီးဖိခွါအစ့ အိၣ်ဖျဲၣ်ဖိခွါအစ့ အဝဲဒ်တမ့ၢ်ကမျၢၢ်ထံၣ် ကယီၤလီၤသးသုကစိၣ်ကမျၢၢ် အိၣ်လၢစ့ထဲဘၣ်ယၤ တဲနီၤ မုၢ်ကဟဲဒ့တၢ်ဘၣ် က့ယၤ အစ့မ့ၢ်အံၤတကိးမ့ၢ်လိၤဧါ ပမၤဖီစုစုအဖိခွါသဒါမး ဟဲဧါ ပကျၢၤမုၢ် ပှၤဟဲဘါယွၤ ယနာ်ကလီယမံၤပှၤကိးအစ့စ့မ့ၢ်တမ့ၢ် တဟဲက့ယၤ ပပဒ့ခွါ ဂၢၢ်ကျၢၤမုၢ် ဟဲဒီးမၤပှၤ ကွၢ်နမဲာ်နံၤနၤနံၤနၤ ဟဲထီၣ်လံ အဝဲဒၣ် ဟဲထီၣ် နဲဒၣ်တဘၣ်ပှၤ အဝဲဒၣ်မ့ၢ်ဒၣ်မၤဖီစုစု အဖိခွါသဒါ ဒီးတၢ်ဝဲပဘါယွၤန့ၣ်က့ ပှၤအိၣ်ဝဲဒၣ် ပှၤဘါသကိးတၢ်ဒီးပှၤလၢ တၢ်လီၢ်အါပူၤအါတီၤအဃိန့ၣ် ဘၣ်သ့ၣ်သ့ၣ်မၤဖီစုစု ဒီးပှၤမ့ၢ်တသ့ၣ်ညါဘၣ်ဆၣ်ပှဲၤလၢအိၣ်ဖဲဒံး အါတက့ၢ်ပကထံၣ်ဘၣ်ဒၣ်အဖိခွါ လၢအဝဲဒၣ် မုၢ်ကနၣ်က့ၤထံၣ်ဒ့သကိးတၢ်လီၤ. အဃိန့ၣ် တနံၤညါအံၤ အဝဲဒၣ်အမိၢ်ဒုးမၤကတနံၤ စူးကွံာ်သး ဒီးမနၤကတနၤဒ် ပဒီပုၢ်ဝဲၢ်သ့ၣ်တဖၣ်ကဆိးသီသကိး တကးဒံးဘၣ်တနၤညါအံၤကအိၣ်စ့ၢ်ကီးဒီး တၢ်မၤမုာ်တၢ်ဘူၣ်တၢ်ဘါလၢခဲမးက 6 နၣ်ရံၣ်လီၤ. ခဲမးကတၢ်ဘူၣ်တၢ်ဘါ 6 နၣ်ရံၣ်ဒ်ပတဲသ့ၣ်အသိးလီၤ. မ့ၢ်တၢ်စ့ၢ်ကီးတၢ်မၤလိလံာ်စီဆှံလၢပၢ်သ့ၣ်တဖၣ်အဃိန့ၣ် ခဲမးကပၢ်သ့ၣ်တဖၣ် ပကမၤလိလံာ်စီဆှံလၢတၢ်မၤဘူၣ်တၢ်ဘါအဆ့ၣ် ဒီးပှၤလၢကတီကရိၣ်မဲန့ၣ် မ့ၢ်ဒၣ်စီၤခးဒဲကရူၢ် တံသရၣ်သးဒံ ဒီးအဖိလံၤသ့ၣ်တဖၣ်အဃိန့ၣ် ပကွဲမုာ်ပၢ်သ့ၣ်တဖၣ်စ့ၢ်ကီးလၢတၢ်မၤဘူၣ်တၢ်ဘူၣ်တၢ်ဘါသ့ၣ်တဖၣ် ကဟဲစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်ဒ်န့ၣ် 8 နၣ်ရံၣ် ပကပာ်လီၤက့ၤဝဲဒၣ်ဒဲဟီၣ်ခိၣ်န့ၣ်လီၤ. အဃိန့ၣ် ဘိးဘၣ်သ့ၣ်ညါစ့ၢ်ကီး ပဒီပုၢ်ဝဲၢ်လၢဖဲအသိးန့ၣ် ဘိးဘၣ်သ့ၣ်ညါစ့ၢ်ကီးဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢအယံၤ လၢအဖိလံၤသ့ၣ်တဖၣ်လၢ လဲၤဝဲဒၣ်လၢ ဒဲကဝီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပထံၣ်ဘၣ်ဒၣ်ပတံၤလၢပြင်ဦးလွင် နံၣ်စခန်းသ့ၣ်တဖၣ် ပထံၣ်မၤကတနွံတဂၤအံၤထံၣ်အီၤယသး ကဒုးသ့ၣ်ညါဒီးမၤကတနွံ ပမၤတချုးဒီးအဝဲတက့ၢ်. ဒီးပတံၤဒီးဒူၣ်ဖိထၢဖိထံၣ်ဟဲတဘျုးဂၤ ပှၤတမှံၤတပျီၤလၢဟဲဘူၣ်ဟဲဘါသကိးတၢ်ဒီးပှၤလၢဂီၤခီတၢ် တနီၤမဆါခီတဲဘၣ်. အါတက့ၢ်အဝဲဘျုးသ့ၣ်ညါအါလၢမဆါခီအဃိန့ၣ် ပဝဲပဖိလံၤဖဲတနီၤဒ်ပသ့ၣ်ညါ ဒ်သိးအဖံအမုၢ်စ့ အဝဲဒၣ် အိၣ်ဒ်အိၣ်တီအိၣ်လီၤ ဘၣ်ဆၣ်အါတက့ၢ်လဲၤဝဲလၢပြင်ဦးလွင် ဆိုတော့ ဖံအမုၢ်စ့ဆဲးတၢ်တဘျီ မ့ၢ်တဲတၢ်လၢတၢ်အိၣ် အမ့ၢ်ဒၣ်ဖံအမုၢ်စ့ ဒီးတကးပတံၤသ့ၣ်ကဝီၤထူအပုၢ် အပုၢ် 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 မ့ၢ်ကဟဲဘါယွၤအံၤထံၣ် အဝဲဒူၣ်ဖိထၢဖိပာ်အဖိမုၣ်လၢပာ် အဖိမုၣ်ညါသးတဘျီအံၤတိၢ်ဒီးအဖိမုၣ် လၢန့ၣ် မ့ၢ်အဝဲသ့ၣ်ဒူၣ်ဖိထၢဖိတၢ်ဘျုးလီၤ. မ့ၢ်ပှၤလၢဟဲရ့လိာ်မုာ်လိာ်သးအနီၢ်ဒ်အဝဲသ့ၣ်အိၣ်လၢပြင်ဦးလွင်လၢနံၣ်စခန်း ဒီးပထံၣ်စ့ၢ်ကီးဒၣ် ပဒီပုၢ်ဝဲၢ်တနီၤ ဒီးပတသ့ထံၣ်ဖိအီၤလၢဟဲရ့လိာ်မုာ်လိာ်သးဒီးပှၤကိးဂၤဒဲး ပကွဲမုာ်စ့ၢ်ကီးန့ၣ်လီၤ. တၢ်ဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤ. အဃိန့ၣ် ပှၤလၢဒိးစံးဒိးဘျၢသးကိးဂၤဒဲး ဟဲရ့လိာ်မုာ်လိာ်သးသ့န့ၣ်လီၤ. န့ၣ်မ့ၢ်တၢ်တခါ လၢပကွဲမုာ်ဘၣ်စ့ၢ်ကီးပှၤကိးဂၤဒဲး ဒီးမ့ၢ်စ့ၢ်ကီးပစံးဘျုးဘၣ်တနံၤအံၤ ဒီပုၢ်ဝဲၢ်တမှံၤတပျီၤသ့ၣ်တဖၣ် ဒီးပသးခုလၢတနံၤအံၤပအိၣ်ဒီးပဖိခွါတၢ်သး လၢကဟံးန့ၢ်ဒၣ်တၢ်သးလၢဒိးန့ၢ်ဒၣ် ပအၢၣ်လီၤတူၢ်လိာ်ကစၢ်ခရံာ်တဂၤအံၤစ့ၢ်ကီးန့ၣ်လီၤ. တၢ်သးဒိၣ်မးစ့ၢ်ကီးန့ၣ်လီၤ. တၢ်မဆါကၢၣ်ဒ်န့ၣ် မ့ၢ်ဝဲဒၣ် တၢ်ပျဲၢ်စီလဲလိာ်လၢ TCC မၤဝဲဒၣ်, အစှၤကါဒ် ဘုန်းတော်ကြီး Stephen အဝဲဒၣ်ကဟဲဝဲဒၣ်, ဘၣ်ဆၣ်ခီဖျိလၢအဝဲတၢ်အိၣ်ဖှိၣ်ဖိအပူၤ အပျဲၢ်အဘီၣ်တဂၤစူးကွံာ်သးဒီးအဝဲသ့ၣ်ကလဲၤပာ်လီၤအဃိန့ၣ် အဝဲဒၣ်ဟဲဘၣ်. အဃိန့ၣ် ပှၤလၢအဆဲးပှၤဖိန့ၣ် တဲဝဲဒၣ်လီၤတံၢ်ဒ်တဘၣ်, ဘၣ်သ့ၣ်သ့ၣ်မ့တမ့ၢ်ကမ့ၢ်သရၣ်ခဲလၢာ် မ့တမ့ၢ်သရၣ်ဒိၣ်စၢ်လီၤလးတဂၤဂၤလီၤ. ခဲမုၢ်ဆါကၢၣ် အဝဲသ့ၣ်ကဟဲအိၣ်သကိးပှၤန့ၣ်လီၤ. အဃိန့ၣ် ခဲမုၢ်ဆါကၢၣ်ဒ် ပပုၢ်ဒ့ခွါသရၣ်ဟ့ၣ်သါအိၣ်ကစီဒီအဃိန့ၣ် ပသးတဒ့ဒီဘၣ် ဒီးပိာ်မုၣ်ကရၢကတီခိၣ်ရိၣ်မဲပှၤ ပဝဲစ့ၢ်ကီးဒ်ပမ့ၢ်ပှၤမၤတၢ်သးခုကစီၣ်ကိးယဲယုၢ်ပာ်လဲၤလၢ CJC လၢသရၣ်ဒိၣ်ရှ့သးအခရံာ်တၢ်အိၣ်ဖှိၣ်လၢ အိၣ်ဝဲဒၣ်လၢဝ့ၢ်ပူၤပာ်အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမၤပှဲၤသကိးတၢ်လီၤ. အဃိဒီးပကွဲးဘၣ်စ့ၢ်ကီးပှၤကိးဂၤဒဲး လၢအကဟဲဘူၣ်သကိးဟဲဘါသကိးယၤလီၤ. ဒီးမုၢ်ဆါခီတၢ်ဘူၣ်တၢ်ဘါမ့ၢ်ဒ်တၢ်ကတဲာ်ကတီၤအိၣ်ဒၣ်ထီဘိလီၤ. အဃိန့ၣ် ပဝဲသ့ၣ်တဖၣ် ပကွဲးဘၣ်စ့ၢ်ကီး ယွၤပှၤမုၣ်သ့ၣ်တဖၣ်လၢဘၣ်ဟဲလၢအယံၤသ့ၣ်တဖၣ် ဘၣ်မနုၤလဲၣ် ပဖိပလံၤကဟဲအိၣ် ဟဲလၢပီးတီဒီးအိၣ် ဟဲဝဲဒၣ်လၢတၢ်လီၢ်အဂၤဒီးအိၣ်အဃိန့ၣ် ပမ့ၢ်တတဲသုနာ်က့လီၤ တၢ်ကတဲာ်ကတီၤန့ၣ်အိၣ်ဒၣ်လၢမုၢ်ဆါခီပှၤကိးဂၤဒဲးအဂီၢ် ကိးဆၢကိးတီၤဒဲးလီၤ. အန့ၣ်န့ၣ် မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါပဖိလံၤသ့ၣ်တဖၣ် ဒီးပှၤလၢအဟဲအယံၤသ့ၣ်တဖၣ် ဘၣ်သ့ၣ်သ့ၣ် အဝဲသ့ၣ်မ့ၢ်က့ၤယံၤဒီးအဖၢကသးဝံၤစ့ၢ်ကီးလီၤ. မ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိန့ၣ် ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ် ဒီးပသးခုဒိၣ်မးလၢတနွံညါအံၤ ပအိၣ်စ့ၢ်ကီးဒီး ဒီပုၢ်ဝဲၢ်သရၣ်မုၣ် ယဆိကမိၣ်ထဲသရၣ်ဖျိ သရၣ်ဖျိကတၢၢ်မုာ်ဧါ, ဘၣ်မ့ၢ်သရၣ်ဖျိအလီၢ်ခံဒၣ်ပှၤလၢအဖျဲးန့ၢ်အီၤအိၣ်န့ၣ် အဃိန့ၣ် တနံၤအံၤပစံးဘၣ်သရၣ်ဖီ ဃုာ်ဒီးတနံၤအံၤ ပခိၣ်ပနၢ်သ့ၣ်တဖၣ်လၢဆှၢသကိးပှၤလၢတနံၤညါအံၤ တၢ်ဘူၣ်တၢ်ဘါ ဒီးပှၤကိးဂၤဒဲးလၢဟဲဘူၣ်ဟဲဘါယၤကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘူၣ်တၢ်ဘါမ့ၢ်ဝံၤ ပကပိာ်ထွဲထီၣ်ခံလၢတၢ်ဒိးစံးဒိးဘျၢ ပကွဲမုာ်ဘၣ်ပှၤကိးဂၤဒဲးလၢကလဲၤဒီးမၤလၤကပီၤသကိးကစၢ်လၢတၢ်ရဲၣ်တၢ်ကျဲၤအံၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပိာ်ထွဲထီၣ်အခံ တၢ်ဘိးဘၣ်သ့ၣ်ညါ ခဲမုၢ်ဆါကၢၣ်န့ၣ် ပဘါယွၤလၢကၠိမ့ၢ်ဝံၤဒီးပသ့ၣ်ညါလၢဟံၣ်တၢ်ဘါအိၣ် လၢပဒီပုၢ်ဝဲၢ် မၤဖျါလီၤအဲၣ် ဒီးကိၣ်ကၠၢ်သ့ အိၣ်စ့ၢ်ကီးဒီးကရူၢ် ဟံၣ်ဖိဃီဖိတၢ်စံးဘျုးစံးဖှိၣ်တၢ်ဘါ, ဒီးအဃိသတးန့ၣ် ဖဲန့ၣ်ဆၢကတီၢ်န့ၣ် ပသရၣ်ဖျိမုၣ် အဝဲကဘၣ်ဟ့ၣ်တၢ်ကစီၣ်, ဒီးဒ်န့ၣ်အသိးပသရၣ်ကျိာ် အဝဲကဘၣ်ပၢလီၤဆ့ၣ်နီၤ, ဒီးဒ်န့ၣ်အသိး အိၣ်စ့ၢ်ကီးဒီးသးစၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပနီပစီလီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပသ့ၣ်ညါဘၣ်လၢမုၢ်တနံၤညါအံၤန့ၣ် ပညါအဲၣ်ခူၣ်မိၣ် အဝဲဒၣ်ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, အဃိသတးန့ၣ် ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်, ဒီးဒ်န့ၣ်အသိး ပဒီပုၢ်ဝဲၢ်အဂၤသ့ၣ်တဖၣ်စ့ၢ်ကီးကအိၣ် လၢပတသ့ၣ်ညါထွဲသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိပကသ့ၣ်နီၣ်ဘၣ် အဝဲမ့ၢ်သ့ၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၤပူၤ ပကအိၣ်ဘၣ်လၢအခီၣ်ထံးမဲာ်ညါ လၢတၢ်သဘျ့ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီး ပစံးဘျုးအီၤဒိၣ်နီၢ်မး, ဒီးတကးဒံးဘၣ် ပစံးဘျုးဘၣ်အီၤစ့ၢ်ကီးလၢမုၢ်တဂီၤညါအံၤန့ၣ် ပဒိးန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်အသီတဖျၢၣ် လၢပကကဲထီၣ်ဘၣ် ဒီပုၢ်ဝဲၢ်လၢခရံာ်ပူၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤမုၢ်ဂီၤနၣ်ရံၣ်အံၤ ပသရၣ်မုၣ်လၢအဝဲ ဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ ပစံးဘျုးဘၣ်အီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပနီလၢခိၣ်ကၢၢ်လၢကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်ဒိၣ်လၢခိၣ်ကၢၢ်လၢကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်မူခါဆူညါ သုကမၤန့ၢ်အီၤကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပနီပစီအဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤ ဘါထုကဖၣ်သကိး လၢဝဲပှဲၤဝဲဒီးစိကမီၤအိၣ်လၢဝ့ၢ်မူခိၣ် တၢ်အဲၣ်ပၢ်ကစၢ်ယွၤဧၢ, ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မး, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤအိၣ်ဒီးပှၤ ဒီးအံးထွဲကွၢ်ထွဲပှၤ, ကဟုကယာ်ပှၤလၢတၢ်အိၣ်မူတၢ်လဲၤခီဖျိပူၤ, တဂၤဒီးတဂၤလၢပလီၢ်ပသနၢၣ်ဒၣ်ဝဲ ပလဲၤခီဖျိဘၣ်အီၤ, အိၣ်ပျူၤဖျဲးဒီးတၢ်ကီတၢ်ခဲ, တၢ်တတၢတနါသ့ၣ်တဖၣ်အကလုာ်ကလုာ်မ့ၢ်အဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တနံၤညါအံၤ ပချုးန့ၢ်ဘၣ်ကဒီးကစၢ်မုၢ်နံၤစီဆှံ, ဒီးပဟဲပာ်ဖှိၣ်ထီၣ်ဘၣ်ကဒီးပသးလၢနတၢ်လုၢ်စီဆှံပူၤအံၤ, အဃိသတးဒီးကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးအဒိၣ်အါတနံၤညါပချုးန့ၢ်ဘၣ်ကဒီး လံာ်စီဆှံအမုၢ်နံၤဒ်အဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, နတၢ်အဲၣ်ပှၤ နတၢ်ဆိၣ်ဂ့ၤသ့ၣ်တဖၣ်အံၤ မ့ၢ်တၢ်လၢအလၢဝဲပှဲၤဝဲလၢပဂီၢ်ဒိၣ်မးန့ၣ်လီၤ. ပဂံၢ်ထီၣ်က့ၤအီၤလၢာ်တနံၤကတၢၢ်တသ့ဘၣ်. မ့တမ့ၢ်လၢကစၢ်ယွၤအိၣ်ဒီးပှၤ, ကစၢ်မ့ၢ်တပၢဆှၢပတၢ်အိၣ်မူ ပလဲၤခီဖျိဒၣ်ပတၢ်လၢပဂံၢ်ပဘါန့ၣ် ပလဲၤခီဖျိအီၤတသ့ဘၣ်. ပစံးဘျုးကစၢ်ယွၤတဘျုးဖှိၣ်ဒိၣ်မးလၢတၢ်ခဲလၢာ် နသုးကျဲၤဒီးကတဲာ်ကတီၤန့ၢ်တၢ်အဂ့ၤကတၢၢ်လၢပဂီၢ်, ဒီးနဆိၣ်ဂ့ၤပှၤအဃိန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မးလၢမုၢ်တဂီၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပဟဲဒီးဘူၣ်ထီၣ်ဘါထီၣ်နၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပနၢ်ဟူဘၣ်ကစၢ်ယွၤကလုၢ်ကထါ, ဒီးပနၢ်ဟူဘၣ်တၢ်အုၣ်သး တၢ်လဲၤခီဖျိ, ခီဖျိလၢပသရၣ်မုၣ်အဃိဒီး ပနာ်လၢကကဲထီၣ်တၢ်ဂံၢ်တၢ်ဘါ လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပသရၣ်မုၣ်ဒီးဟံၣ်ဖိဃီဖိ အဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤ, နဆိၣ်ဂ့ၤအီၤ ဒီးနဒုးလဲၤခီဖျိဒံးအီၤ တုၤလၢမုၢ်မဆါတနံၤညါအံၤအဃိ ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပသရၣ်မုၣ်ခံဂၤလၢာ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢတၢ်သးသမူတၢ်လဲၤခီဖျိခါဆူညါ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဆှၢဒီးပၢဒံးအီၤ, ဒီးကလဲၤခီဖျိဘၣ်ဒံးဝဲပှဲၤဒီး ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးကပူၤဖျဲးစ့ၢ်ကီးဒီးတၢ်ကီတၢ်ခဲကလုာ်ကလုာ်မံၤန့ၣ်တက့ၢ်. ပသရၣ်မုၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢ ဘၣ်ကွၢ်ဆၢၣ်မဲာ်ဒီးတၢ်နီၢ်ခိတၢ်ဂံၢ်စၢ်ဘါစၢ်ခီဖျိလၢမဲာ်ချံ, ကစၢ်ယွၤကကတဲာ်ကတီၤဒံး ကသံၣ်ကသီလၢဝဲဒၣ်ကကူစါယါဘျါဘၣ်ဒံးဝဲ, ကသံၣ်ကသီလၢထၢနုာ်မ့ၢ်ဂ့ၤ လၢခဲလၢာ်မ့ၢ်ဂ့ၤ ကစၢ်ယွၤကဆိၣ်ဂ့ၤ, ဒီးကကဲထီၣ်တၢ်မၤစၢၤအဂ့ၤကတၢၢ်လၢအဂီၢ်, ဒီးအဝဲဒၣ် မဲာ်ချံ ကဘၣ်လီၢ်ဘၣ်စးက့ၤဝဲကသ့အီၤန့ၣ် ကစၢ်ဧၢ ဆိၣ်ဂ့ၤက့ၤအီၤန့ၣ်တက့ၢ်. ဒီးဒ်န့ၣ်အသိးစ့ၢ်ကီးလီၤ. ကစၢ်ဆိၣ်ဂ့ၤက့ၤဟံၣ်ဖိဃီဖိ ပိာ်မုၣ်ပိာ်ခွါလၢဘၣ်ထွဲဘၣ်ဃးဒီးအီၤတဂၤဘၣ်တဂၤ လၢအလီၤသနၢၣ်ဒၣ်ဝဲ တနီၤကမ့ၢ်ပှၤလၢဖံးလိမၤဒိးတၢ်, ဒီးတနီၤကအိၣ်လၢတၢ်ဖံးတၢ်မၤပူၤစ့ၢ်ကီးလီၤ. ယွၤကဆိၣ်ဂ့ၤက့ၤတဂၤဘၣ်တဂၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢ ပဝဲခရံာ်တၢ်အိၣ်ဖှိၣ်တဖှိၣ်ညါအံၤ ကစၢ်ယွၤဆိၣ်ဂ့ၤ ပခရံာ်တၢ်အိၣ်ဖှိၣ်တဖှိၣ်ညါအံၤ သူၣ်လီၤဘၣ်သး, စးထီၣ်လၢသူၣ်လီၤဘၣ်သး ဒီးတုၤလၢဆၢကတီၢ်နၣ်ရံၣ်ခဲအံၤ လဲၤခီဖျိဘၣ်တနံၤဘၣ်တနံၤ ခီဖျိဘၣ်တ့ၢ်လံအသိး, ခါဆူညါ ကစၢ်ယွၤကဆိၣ်ဂ့ၤဒံးပခရံာ်တၢ်အိၣ်ဖှိၣ်တဖှိၣ်ညါအံၤ, တၢ်မူထီၣ်ဂဲၤထီၣ်ကမၤအသးလၢပခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ, ဒီး ပစံးဘျုးကစၢ်လၢ ပအိၣ်စ့ၢ်ကီးဒီးပခိၣ်ပနၢ် လၢအပၢဆှၢပှၤလၢ ဟံးစုနဲၣ်ကျဲ ဒီးပၢဆှၢပှၤလၢခရံာ်တၢ်အိၣ်ဖှိၣ်တဖှိၣ်ညါအံၤအပူၤ, စးထီၣ်လၢပတၢ်အိၣ်ဖှိၣ်သရၣ်, ဒီးပတၢ်အိၣ်ဖှိၣ်ကမံးတံာ်, တၢ်အိၣ်ဖှိၣ်ခိၣ်နၢ်, ပှၤမၤသကိးတၢ်တဂၤဘၣ်တဂၤ, ကစၢ်ယွၤကဆိၣ်ဂ့ၤက့ၤဝဲသ့ၣ်တဖၣ် လၢတၢ်မၤသကိးတၢ်လၢတၢ်အိၣ်ဖှိၣ်တဖှိၣ်အံၤ အတၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ် တၢ်လဲၤထီၣ်လဲၤထီအဂီၢ်, ကစၢ်ယွၤကဟံးစုနဲၣ်ကျဲဝဲသ့ၣ်, ကစၢ်ယွၤကဒုးကူၣ်သ့ဝဲသ့ၣ်တဖၣ်, ကမၤသကိးတၢ်ပှဲၤဒီးတၢ်ဃူတၢ်ဖိး, တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်နၢ်ပၢၢ်လိာ်သး, ဒီးတၢ်ပာ်စီဆှံသးနီၢ်နီၢ်, ဒ်သိးပခရံာ်တၢ်အိၣ်ဖှိၣ်တဖှိၣ်ညါအံၤ ကမူထီၣ်ဂဲၤထီၣ်ဒံးဝဲခါဆူညါ, ဒီးကကဲထီၣ်ဘၣ်ဒံး တၢ်ကပီၤလၢပှၤလၢတထံၣ်ဒီးတသ့ၣ်ညါဒံးနၤသ့ၣ်တဖၣ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပခရံာ်တၢ်အိၣ်ဖှိၣ်တဖှိၣ်ညါ ပအိၣ်ဒီး ပဝဲၤကျိၤတကျိၤဘၣ်တကျိၤစ့ၢ်ကီးလီၤ. ပိာ်မုၣ်ကရၢဝဲၤကျိၤ, ဒီးဒ်န့ၣ်အသိး ခါတၢ်ဝဲၤကျိၤ, သးစၢ်ဝဲၤကျိၤ, အိၣ်ဒီးခိၣ်နၢ် အိၣ်ဒီးသရၣ်သရၣ်မုၣ် လၢဟ့ၣ်လီၤအးလီၤသး ဝဲၤကျိၤတကျိၤဘၣ်တကျိၤ ယွၤကဆိၣ်ဂ့ၤက့ၤခိၣ်နၢ်သရၣ်သမါ သရၣ်သးမုၣ်လၢဟ့ၣ်လီၤသးကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲ ကပူၤဖျဲးဒီးမုၣ်ကီၤလံၢ်စုပျၢ်သီကလုာ်ကလုာ် မ့ၢ်လၢတၢ်ဟ့ၣ်လီၤတ့ၢ်လံသး ဒီးမၤသကိးတၢ်အပူၤ ယွၤကဒုးကူၣ်သ့ၣ်ဖးဘၣ်အဝဲသ့ၣ်တဖၣ်လၢတၢ်အိၣ်မူခါဆူညါ ကမၤသကိးဘၣ်ဒံးတၢ် ဒီးလၢဝဲကျိၤတကျိၤဘၣ်တကျိၤပူၤ ယွၤကဆိၣ်ဂ့ၤက့ၤ ဝဲကျိၤတကျိၤဘၣ်တကျိၤ တၢ်မူထီၣ်ဂဲၤထီၣ် ကအိၣ်စ့ၢ်ကီးဝဲဒၣ်န့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိး အိၣ်စ့ၢ်ကီးဒီးကရူၢ်သ့ၣ်တဖၣ် ကရူၢ်တကရူၢ်ဘၣ်တကရူၢ် အိၣ်ဒီးကရူၢ်ခိၣ်သ့ၣ်တဖၣ် ဒီးပှၤလၢမၤသကိးတၢ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤက့ၤကိးဒံနီၢ်ဂၤဒဲး လၢတၢ်မၤသကိးတၢ်ပူၤ ကအိၣ်စ့ၢ်ကီးဒီးတၢ်ဃူတၢ်ဖိး ဒီးပကရူၢ်တကရူၢ်ဘၣ်တကရူၢ် တၢ်မူထီၣ်ဂဲၤထီၣ်ကအိၣ်စ့ၢ်ကီးဝဲန့ၣ် ပလိၣ်ဘၣ်စ့ၢ်ကီးကစၢ်ယွၤတၢ်ဟံးစုနဲၣ်ကျဲ ဒီးကစၢ်ယွၤတၢ်ပၢတၢ်ဆှၢန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပသ့ၣ်နီၣ်ထီၣ်ဘၣ်စ့ၢ်ကီး ပှၤလၢ ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢချုးန့ၢ်ဘၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. တဂၤဘၣ်တဂၤ ပမ့ၢ်တသ့ၣ်ညါကိးဒံနီၢ်ဒဲးဘၣ်ဆၣ်သနာ်က့ ပဆၢဂ့ၤဆၢဝါ အဝဲသ့ၣ်တဖၣ် ချုးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကချုးန့ၢ်ဘၣ်ဒံး တၢ်အိၣ်ဖျဲၣ်ဆၢက့ၤဆူညါအဝီတဖၣ်အဝီ ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ မၤစၢၤဘၣ်န့ၣ်တက့ၢ်. ပနီၢ်အံၣ်ခုမူ တနံၤညါအံၤ အဝဲချုးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ ပဆၢဂ့ၤဆၢဝါအီၤ ကအိၣ်ဆူၣ်အိၣ်ချ့ ဒီးကပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်. ဒီးပသ့ၣ်ညါဘၣ်လၢဝဲဒၣ် အိၣ်စ့ၢ်ကီးဒီး တၢ်ဆူးတၢ်ဆါမၤတံာ်တာ်အီၤစ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤအီၤ ဟ့ၣ်က့ၤအီၤ တၢ်ဂံၢ်တၢ်ဘါကတဲာ်ကတီၤကသံၣ်ကသီလၢကသူစွဲဝဲ ဒီးကအီၣ်အီကဝဲ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါလၢခီဖျိလၢနၤကသ့အီၤန့ၣ် သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤက့ၤစ့ၢ်ကီး ပခရံာ်တၢ်အိၣ်ဖှိၣ်တဖုအပူၤ အိၣ်စ့ၢ်ကီးဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်လီၤ. ပဆၢဂ့ၤဆၢဝါက့ၤ ပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲး ကဒိးန့ၢ်က့ၤတၢ်ဂံၢ်တၢ်ဘါလၢနၤ, ဒီးကစၢ်ကလီၣ်ဖျါထီၣ်စိကမီၤ, ကစၢ်ကကဲထီၣ်ကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးတၢ်ဆူးတၢ်ဆါလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲအံၤ, ခီဖျိလၢနစိနကမီၤန့ၣ် လဲၤခီဖျိဝဲကန့ၢ်ကသ့, ကဒိးန့ၢ်ဘၣ်ဒံးတၢ်သးခု, ကဒိးန့ၢ်ဘၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးကအုၣ်ဘၣ်ဒံးအသးခီဖျိလၢနတၢ်မၤစၢၤကသ့အီၤန့ၣ် ဆိၣ်ဂ့ၤက့ၤပှၤလၢဘၣ်ဆူးဘၣ်ဆါသ့ၣ်တဖၣ် ဒီးစ့ၢ်ကီးန့ၣ်တက့ၢ်. ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲ ပှၤလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဒီးအိၣ်ဖှိၣ်ဝဲသ့ၣ်တဖၣ်, ကစၢ်ကဒုးကူၣ်သ့ဘၣ်အဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, သ့ၣ်နီၣ်ထီၣ် ဆၢဂ့ၤဆၢဝါဘၣ်စ့ၢ်ကီးပှၤလၢ အိၣ်လၢမုၢ်တူၢ်ပှၤတီၤ, အိၣ်လၢသူၣ်က့သးပှၢ်ကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်လၢသူၣ်က့သးပှၢ်ကတီၢ်, ကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ် ကပူၤဖျဲးစ့ၢ်ကီးဒီးတၢ်လီၤဘှံးလီၤတီၤ, ပူၤဖျဲးတၢ်ကီတၢ်ခဲ တၢ်လၢတူၢ်တန့ၢ်ခီၣ်တသ့သ့ၣ်တဖၣ်, ကစၢ်ဧၢ, အိၣ်ဖှိၣ်က့ၤယာ်က့ၤ သူၣ်က့သးပှၢ်လၢမုၢ်တူၢ်ပှၤတီၤ လဲၤတကဲက့ၤတကဲသ့ၣ်တဖၣ်, တနီၤကအိၣ်လၢလီၢ်မံခိၣ်, ဟးထီၣ်က့ၤလီၤတန့ၢ်တသ့သ့ၣ်တဖၣ်အိၣ်ဝဲအါမး, ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ကအိၣ်ဒီးအီၤ, ကစၢ်ကကတိၤကသုတၢ်ဒီးအီၤ ဒီးကပလၢၢ်ဘၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ကဒိးန့ၢ်ဘၣ်ဒံးတၢ်သးခုတၢ်သးမုာ်လၢနၤကသ့အီၤ, ကစၢ်ဧၢ, ဆိၣ်ဂ့ၤက့ၤမိၢ်ပၢ် သူၣ်က့သးပှၢ်လၢမုၢ်တူၢ်ပှၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤစ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်က့ၤ တၢ်သူၣ်မံသးမုာ်လၢဟဲခီဖျိလၢနၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လၢ ပသ့ၣ်ညါဘၣ်လၢပ ခရံာ်တၢ်အိၣ်ဖှိၣ်ဖဲအံၤအိၣ်ဒီး ဒူၣ်ဖိထၢဖိတဒူၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ် ဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးလီၤ. ကစၢ်ကဟ့ၣ်က့ၤတၢ်ဂံၢ်တၢ်ဘါ, ကစၢ်ကဟ့ၣ်က့ၤတၢ်သူၣ်မံသးမုာ်, ဒီးခါဆူညါတၢ်အိၣ်မူ ယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဖိမုၣ်ဖိခွါလၢအိၣ်လီၤတဲာ်, ကစၢ်ယွၤကဆိၣ်ဂ့ၤက့ၤ ဒီးပှၤလၢဘၣ်ထွဲဘၣ်ဃး ဒူၣ်ဖိထၢဖိသ့ၣ်တဖၣ်တဂၤဘၣ်တဂၤစ့ၢ်ကီး ကဒိးန့ၢ်ဘၣ်တၢ်သူၣ်မံသးမုာ်လၢနၤကသ့အီၤ, ကစၢ်ဧၢ, ဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤစ့ၢ်ကီး ခိၣ်နၢ်သရၣ်သမါလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ် အတၢ်ဖံးတၢ်မၤပူၤကိးဒံနီၢ်ဂၤဒဲး, ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒံနီၢ်ဂၤဒဲး, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤတ့ၢ်လံသးလံ, ကဟ့ၣ်လီၤအးလီၤဘၣ်ဒံးသးခါဆူညါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးယွၤကဒုးကူၣ်သ့အဝဲသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤ, တၢ်လၢကဘၣ်ဖံးမၤဝဲတမံၤလၢ်လၢ် ကစၢ်ယွၤကသိၣ်လိနဲၣ်လိအီၤ, ကစၢ်ယွၤကဒုးကူၣ်သ့အီၤ, ဒီးကလဲၤခီဖျိဘၣ်ဝဲ လၢယွၤအတၢ်ပၢတၢ်ဆှၢ ဒီးကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအးလီၤဘၣ်သးလၢနစုပူၤလၢ တၢ်ပာ်စီဆှံသးနီၢ်နီၢ် ကသ့အီၤမၤစၢၤက့ၤန့ၣ်တက့ၢ်. ပခရံာ်တၢ်အိၣ်ဖှိၣ်တဖုညါအံၤ ပအိၣ်စ့ၢ်ကီးဒီးတၢ်မၢလီၤခံတီၤလီၤ. လၢတၢ်မၢလီၤပူၤ ပအိၣ်စ့ၢ်ကီးဒီးသရၣ်သရၣ်မုၣ်လၢဟ့ၣ်လီၤအသးလၢ သ့ၣ်တဖၣ်စ့ၢ်ကီးလီၤ. ပဆၢဂ့ၤဆၢဝါက့ၤ သရၣ်သရၣ်မုၣ်လၢဟ့ၣ်လီၤအသး ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ကစၢ်ယွၤကဒုးကူၣ်သ့အီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးတၢ်မၢလီၤခံတီၤလၢပဆၢဂ့ၤဆၢဝါက့ၤ ပှၤလၢ တသ့ၣ်ညါဒံးနၤသ့ၣ်တဖၣ်အိၣ်ဝဲအါမး, မုၢ်တနံၤကတူၢ်လိာ်က့ၤနၤ ဒီးစူၢ်က့ၤနာ်က့ၤနၤ, ဒီးပတၢ်မၢလီၤခံတီၤလၢပမုၢ်လၢ်လၢမုၢ်တနံၤကကဲထီၣ်က့ၤလၢ တၢ်အိၣ်ဖှိၣ်ဒၣ်လဲာ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိး သးဘိယွၤကဆိၣ်ဂ့ၤက့ၤစ့ၢ်ကီး ပတနံၤညါအံၤစ့ၢ်ကီးလီၤ. ဒ်မ့ၢ်ပျဲၢ်စီၤခီလဲအသိး အိၣ်စ့ၢ်ကီးဒီးသရၣ်သရၣ်မုၣ်လၢ တၢ်အိၣ်ဖှိၣ်တဖုဘၣ်တဖုလၢဟ့ၣ်လီၤအသး လဲၤဒီး စံးထီၣ်ရၤလီၤနကလုၢ်ကထါစ့ၢ်ကီးန့ၣ်လီၤ. လၢပတၢ်အိၣ်ဖှိၣ်အပူၤ သရၣ်လၢကဟဲဒီး ဟ့ၣ်ခီဟ့ၣ်နီၤကစၢ်ကလုၢ်ကထါစ့ၢ်ကီး ကစၢ်ယွၤကအိၣ်ဒီးအီၤ, ကစၢ်ယွၤကကတိၤတၢ်ဒီးအီၤန့ၣ်တက့ၢ်. ဒ်န့ၣ်အသိးပတၢ်အိၣ်ဖှိၣ်သရၣ်စ့ၢ်ကီး ကဘၣ်လဲၤ ဒီးရၤလီၤစ့ၢ်ကီးနကလုၢ်ကထါလၢ တၢ်အိၣ်ဖှိၣ်အဂၤစ့ၢ်ကီး ကစၢ်ယွၤကအိၣ်ဒီးအီၤ, ကစၢ်ကပူအီၤလၢ သးမုၢ်စီဆှံစိကမီၤ, တၢ်နကလုၢ်ကထါလၢအဝဲဒၣ် ကစံးထီၣ်ရၤလီၤဝဲ ကမ့ၢ်ဒၣ်ဝဲတၢ်ဟဲခီဖျိသးလၢနၤကသ့အီၤန့ၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စူၢ်က့ၤစ့ၢ်ကီး ဒ်န့ၣ်အသိးစ့ၢ်ကီး ပခရံာ်တၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီး တၢ်အိၣ်ဖှိၣ်ဟံၣ်ဒူၣ်ဃီထၢ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ပဆၢဂ့ၤဆၢဝါက့ၤ တၢ်အိၣ်ဖှိၣ်ဟံၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢအိၣ်မူတၢ်ဘၣ်ယွၤအသးဒီးအိၣ်မူမၤလၤကပီၤနၤ, ရ့ဒီးနၤ, အိၣ်မူပာ်ဒိၣ်ကစၢ်ယွၤလၢတၢ်အိၣ်မူပူၤထီဘိ, ဒီးယွၤကဆိၣ်ဂ့ၤက့ၤတၢ်အိၣ်မူတၢ်လဲၤခီဖျိ ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢသူၣ်လီၤတၢ်စူၢ်တၢ်နာ်ဂၢၢ်ကျၢၤကျၢၤလၢနပူၤကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး တၢ်ဖံးအီၣ်မၤအီၣ်ကျိၤကွာ်စ့ၢ်ကီးလီၤ. ယွၤကဆိၣ်ဂ့ၤက့ၤ တနီၤဖံးအီၣ်မၤအီၣ်တၢ်လၢ ကသ့ၣ်ကဆီတၢ်ဖံးတၢ်မၤ, ဒီးတနီၤလၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢသိလ့ၣ်တၢ်ဖံးတၢ်မၤ, ဒီးလၢ ခီပနံၣ်တၢ်ဖံးတၢ်မၤအိၣ်ဝဲ လၢပဒိၣ်ပပှၢ်တၢ်ဖံးတၢ်မၤ, ယွၤကဆိၣ်ဂ့ၤက့ၤတဂၤဘၣ်တဂၤတၢ်ဖံးအီၣ်မၤအီၣ်ကျိၤကွာ်ခဲလၢာ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးစံးဖှိၣ်မၤလၤကပီၤဘၣ်ဒံးနၤ လၢတၢ်အိၣ်မူခါဆူညါကသ့အီၤန့ၣ် သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. သးကဆိၣ်ဂ့ၤက့ၤ မုၢ်တဂီၤညါအံၤ ပှၤလၢဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲးန့ၣ်တက့ၢ်. ပဒီပုၢ်ဒီဝဲၢ်တနီၤဒုးကဘူၣ်ထီၣ်ဘါထီၣ်နၤလၢ တၢ်လီၢ်အါပူၤအါတီၤလီၤ. တနီၤလၢကလံၤကျါ ဒီးတနီၤလၢသရိာ်စိမိၤ, သးကဆိၣ်ဂ့ၤက့ၤကိးဒံနီၢ်ဂၤဒဲး လၢတၢ်ဘူၣ်ထီၣ်ဘါထီၣ်နၤ ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်မၤစၢၤက့ၤန့ၣ်တက့ၢ်. ပၢ်ကစၢ်ယွၤဧၢ, မုၢ်တဂီၤညါအံၤ ပဟဲဒီးသုးဘူးဃိးဘၣ်ပသးဆူနခီၣ်ထံးမဲာ်ညါအံၤ, ပမ့ၢ်ဟဲကလီဘၣ်ဆၣ်သနာ်က့ ပက့ၤလီၤဒီး ယွၤသးစီဆှံကပၢၤပှၤ, ပက့ၤလီၤပှဲၤဒီးတၢ်သူၣ်ခုသးခု, ပှဲၤဒီးတၢ် ကစၢ် ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ ကသ့အီၤန့ၣ် ပၢ်ဧၢ, မၤစၢၤက့ၤပှၤန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တမ့ၢ်လၢပမံၤပတၢ်တီတၢ်လိၤတၢ်ပှဲၤဘၣ်. ပမ့ၢ်နဖိဂံၢ်စံးဘါစၢ်လီၤ. ပဃ့ကညးကစၢ်ကကွၢ်ကပၤဘၣ်ပတၢ်ဂံၢ်စံးဘါစၢ်, ဒီးကစၢ်ကတူၢ်လိာ်မၤလၢပှဲၤက့ၤ ပတၢ်လိၣ်သ့ၣ်တဖၣ်ဒ်တၢ်ဘၣ်ယွၤအသး ဒ်တၢ်ကြၢးတရၢးအသိးန့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးက့ၤနၤလီၤ. တၢ်အဲၣ်ပၢ်ကစၢ်သးဘိယွၤလၢမူခိၣ်ဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကဘိၣ်ဘံၣ်ဒီးလီၤဘၣ်လၢတနံၤအံၤကစၢ်ဖိမိၢ်ခွါသ့ၣ်တဖၣ်လၢတီခိၣ်ရိၣ်မဲပှၤ, စးဖိမုၣ်ဖိခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤဖံမိၢ်ဒိၣ် မညါအဲၣ်ထူ, ဃုာ်ဒီးဖိမုၣ်ထီဘံၣ် ဃုာ်ဒီးပဖိခွါအဲၣ်ဒိၣ်, ဒီးတနံၤအံၤကစၢ်ဖိမုၣ်ဖိခွါဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, ဒီးယွၤအပှၤဂီၢ်မုၢ်လၢဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤလၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကလဲၤသကိးလၢတၢ်ဒိးဘျၢ